Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒံးသ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲဂုာ်စၢၤန့ၢ်ကဒီးယဖိယလံၤဘၣ်ဃးလၢမိၤဆိဖးဒိၣ်ဖုဖးအီၤလၢ နကူန့ၣ် 44 ကူ, အဃိန့ၣ်ဒီးမ့ၢ်ဘၣ်ဃးလၢတၢ်ကူ 44 ကူန့ၣ် ကမၤသးဒ်လဲၣ်, ဖိသ့ၣ်လံၤသ့ၣ်, ပတမၤယံာ်မၤနီၢ်ပသးလၢၤဘၣ်, နတၢ်ပီးတၢ်တဲ, နတၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂၤမ့ၢ်အိၣ်ဒီး, ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤ လၢမိၤဆိဖးဒိၣ်ဖုဖးအီၤလၢအဂ့ၢ်အကျိၤ, အကူ 44 ကူအံၤန့ၣ်လီၤ. ပှၤတဘျီန့ၣ် မိၤဆိဖးဒိၣ်ဖးအီၤလၢန့ၣ် လဲၤဝဲတုၤလၢ ဖုဝံဖုဖးဒိၣ်တဂၤဒၣ်တၢ်ဒွးတၢ်ကၤလၢကဲဝဲသရၣ်ဘၣ်ဃးလၢပှၤဒွးတၢ်ကစၢ်တဂၤန့ၣ်သု, လဲၤအိၣ်ဒီးဝဲဖဲန့ၣ် တၢ်အိၣ်ဝဲန့ၣ်ခုဂ့ၤမး ဘၣ်ဃးလၢမိၤဆိဖးဒိၣ်ဖးအီၤလၢန့ၣ်, လဲၤအိၣ်ဖဲန့ၣ်တနံၤဘၣ်တနံၤ, တသီဘၣ်တသီ, တနံၤဘၣ်တနံၤ, တသီဘၣ်တသီ, ပှၤတၢ်သရၣ်ဒၣ်ကစၢ်ဝဲဒုး နပှၤဒီဟံၣ်ပှၤဒီဃီတၢ်ပှၤသ့ၣ်ညါဝဲလီၤ. ဘၣ်ဃးလၢမိၤဆိဖးဒိၣ်ဖးအီၤလၢန့ၣ်, န့ၣ်ဘၣ်ဃးလၢပှၤဒူဖိပှၤတဝီဖိန့ၣ် အဲၣ်အီၤဒိၣ်ကတၢၢ်, ပှၤဟဲဃ့ၢ်ဟဲဟးလဲၤဟးအိၣ်က့ၤလဲၤဟးအိၣ်ကီး, ပိာ်တၢ်ကၢတၢ်ပှၢ်တနီၤနီၤဒ်ကၢ, ဘၣ်ဃးလၢတၢ်ဂ့ၢ်တၢ်ကျိၤ, ဘၣ်ဃးလၢဖုကဆီဒီးဖးဂံၢ်သူန့ၣ် တၢ်ပှၢ်တၢ်ကၢတၢ်ကၢအံၤကၢန့ၣ် မ့မ့ၢ်လၢမိၤဆိဖးဒိၣ်ဖးအီၤလၢန့ၣ်, နီၢ်တဲပျးဝဲတၢ်ဒၣ်ကဘူၣ်ဒၣ်ကဘီ, တဲဝဲခဲလၢာ်ခဲဆ့လီၤ. ပှၤအိၣ်ဝဲတၢ်န့ၣ်အနံၤအသီအနွံအလါအတၢ်, အတဘျီန့ၣ် ပှၤဒီဟံၣ်ပှၤဒီဃီပှၤသ့ၣ်ညါမးအီၤလၢာ်ကၠီန့ၣ်, မၤတက့ၢ်လၢပှၤအဲၣ်ဘၣ်ကွံဘၣ်အီၤလီၤ. ဒီးတၢ်တဲကဒီးဝဲမိၤဆိဖးဒိၣ်ဖးအီၤလၢ မ့ၢ်လဲၤဃုအီၣ်ဃးအီၣ်တၢ်လၢခူပူၤပှၢ်ပူၤ လဲၤဃုအီၣ်ခးအီၣ်တၢ်မ့ၢ်န့ၢ်န့ၣ်, ဟဲက့ၤတုၤန့ၣ်ကိးတဝီသးပှၢ်ထံဃီလီၤ. အတဝီသးပှၢ်နၤကိးထီၣ်ဖိလံၤ, ပှၤလဲၤအီၣ်ဂုာ်ကၠီ, ပှၤလဲၤမၤအီၣ်ဂုာ်ကၠီန့ၣ် ပှၤအီၣ်ဘၣ်ဂၤပၢၤဂၤပၢၤ, ကိးဟံၣ်ကိးဃီန့ၣ်, မိၤဆိဖးဒိၣ်ဖးအီၤလၢဒုး နလၢတဝီတဖျၢၣ်ပူၤဒုး ပှၤပာ်လၢနၢ်ဘၣ်ဝါလီၤဝဲန့ၣ်, ပှၤပာ်လၢမိၤဆိဒိၣ်ကတၢၢ်ပျ့ကတၢၢ်လီၤ. လၢပှၤကျါဒီးအဝဲညါဘီၣ်ကတၢၢ်လီၤ. အတၢ်တဲဝဲပၢ်, မိၤဆိဖးဒိၣ်ဖးအီၤလၢအိၣ်ဝဲဒၣ်ဖုသရၣ်န့ၣ်, တၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုး ဖုဟ့ၣ်လီၤလၢာ်ကၠီလံ, ဘၣ်ဃးလၢတၢ်ဒွးတၢ်ကၤတကပၤဒုး, အဃိန့ၣ်ဒီး အဝဲကွၢ်ထွဲက့ၤဝဲအဖုန့ၣ်, ဖံးအီၣ်ဂုာ်စၢၤမၤအီၣ်ဂုာ်စၢၤဝဲအတၢ်, ဃုအီၣ်ဃုအီစၢၤဝဲ, ဃုအီၣ်စၢၤဝဲဟုဘ့ၣ်ဟုသး, တၢ်ဖံးတၢ်ညၣ်တၢ်မံတၢ်ညၣ်ဃ့ ဃုအီၣ်ဃးအီၣ်စၢၤဝဲန့ၣ် ဖုဒုးအိၣ်ဘှံးအိၣ်သါလၢဟံၣ်လၢဃီအီၣ်မံအီၣ်မံလီၤ. အတၢ်တဲကဒီးဝဲလၢအယံၤန့ၣ်, တၢ်ဘၣ်တသီခံသီကျဲန့ၣ်, အိၣ်ကဒီးဒီးပှၤတဝီတဖျၢၣ်က့ၤ, တဝီတဖျၢၣ်န့ၣ် ဟံၣ်ခိၣ်ကထီၣ်ဘး10 ဘျဲၣ်တုၤလၢ 20 ညါ, ဒီးလၢတဝီတဖျၢၣ်န့ၣ်အပူၤန့ၣ်, အိၣ်ဒၣ်ဒီးပှၤဒီဒိၣ်ဖုသၢဂၤ, လၢအကျါန့ၣ်အိၣ်ဒီးဖးပှၢ်တဂၤနၤဧၢ, အပှၤတဂၤန့ၣ်ဒုးဖျဲးဒုးဖျဲးသ့ အူဒုးအူန့ၢ်က့ၤလီၤ. နလၢတဝီပူၤဒုး ပှၤမံၤဒိၣ်ကတၢၢ်ဒုးပှၤဖးန့ၣ်လီၤ. အပှၤကိးလၢမိၤဆိပှၢ်သံတဂၤက့ၤ, အဒီဒိၣ်ဖုခဲလၢာ်ခဲဆ့န့ၣ်သၢဂၤ, နသုသ့ၣ်သၢဂၤန့ၣ် အိၣ်လၢဒူပူၤလၢတဝီပူၤန့ၣ် ဟးအီၣ်ခူဟးအီၣ်ပှၤန့ၣ်, နတခီမ့ၢ်လၢ ကဲထီၣ်ပှၤကညီန့ၣ် အီၣ်ခူအီၣ်ပှၤအိၣ်ဟံၣ်ဆိးဃီန့ၣ် တၢ်တဲဝဲတၢ်မံၤလၢ်ဒုး, နလၢအဒိၣ်အဒိၣ်ဖးမံၤဒုး, တၢ်တမၤဘူၣ်လၢၤလၢပှၢ်လၢအဘူးအဘူးဘၣ် က့ၤမၤတၢ်လၢခူကနၢကီၢ်ကနၢလၢပှၢ်လၢတၢ်ဘၣ်လၢအယံၤအယံၤနီၤ, မ့ၢ်လၢပှၢ်ထီၣ်ဘးတၢ်တသီခံသီကျဲမၤဘၣ်နၤဧၢ, အိၣ်လၢပှၤဒိးပှၤယီၤပူၤလီၤ. အဃိန့ၣ် အသုသ့ၣ်ဒီဒိၣ်ဖုသၢဂၤန့ၣ် နဃုအီၣ်ဃးအီၣ်တၢ်ဒုးပှၤ အတၢ်စ့တပျ့ၤလၢၤဘၣ်နၤဧၢ, အတၢ်ပျဲန့ၢ်အီၤဖးဒိၣ်ညါ. ဘၣ်မနုၤအဃိလဲၣ် ဆၣ်ဖိကီၢ်ဖိလၢအဘူးအဘူးတၢ် တၢ်ဟးမူဟါမၢ်န့ၢ်အီၤလၢဒီး တဘျီန့ၣ်ဘၣ်တနံၤန့ၣ် အသုသ့ၣ်ဒီဒိၣ်ဖုသၢဂၤန့ၣ် ပှၤတၢ်ဘၣ်လၢတၢ်ကိၢ်တၢ်ကဲက့ၤ ဘၣ်လၢတၢ်ပှၤတအိၣ်ဟံၣ်အိၣ်ဃီကဒီးက့ၤဘၣ်. နသုသ့ၣ်ဒီဒိၣ်ဖုသၢဂၤန့ၣ်ခီဒုး အိၣ်လၢတဝီခိၣ်ထီတဂၤ တဝီခံတဂၤ လၢတဝီဃၢၤထံတဂၤလီၤ. အိၣ်ကိးလီၤသးပၢ် တဲသကိး တဲ တဲတဲသကိးတၢ်တဘျီန့ၣ် လၢအမိၤဆိလၢကိးလၢဖးကရၢ်မိၤဆိဖးဒိၣ်တဂၤန့ၣ်, ပှၤတဂၤန့ၣ်ညါပှၢ်ထဲန့ၣ်ညါက့ၤဘၣ်, ဘၣ်ဒီး 40, 42, 43 လီၤ. တဘျီန့ၣ်တဲဝဲဒၣ်ဒိၣ်ဖုဖဲန့ၣ်ခံဂၤန့ၣ် ပှၤတၢ်တဲအီၤဒိၣ်ဖုဧၢ, တၢ်ဝဲဒၣ်အံၤပအိၣ်ဟံၣ်အိၣ်ဃီန့ၣ် ပကုၢ်ထီၣ်တၢ်ပှၤကညီဒ်ပအီၣ်ခူအီၣ်ပှၢ်လီၤတခီမ့ၢ်လၢ ပမဲာ်အိၣ်ခံဘ့ၣ်ခါန့ၣ်, ပသ့ၣ်ညါလီၤသးလၢပကဲထီၣ်ပှၤကညီဖးဃုအီၣ်ဃးအီၣ်တၢ်သ့န့ၣ် ပအီၣ်ပှၢ်လီၤ. အတၢ်နံၣ်ပှဲၤလါပှဲၤတဘျီဒီး ဒိၣ်ဖုဧၢ, သုဆိကမိၣ်ကွၢ်တထံၣ်, ဆၣ်ဖိကီၢ်ဖိတၢ်ဟိတၢ်ဃီထီၣ်တံၢ်ထီၣ်မံၤဒုးပၢ တီၢ်ပြါသးလၢ အအံၤမၤက့ၤကၢ်လဲၣ်သ့ၣ်ညါဘၣ်တၢ်တဲအီၤဒိၣ်ဖုဧၢ, ဟးဃုအီၣ်ဃးအီၣ်တၢ်လၢအဘူးအဘူးဖျဲၣ်ညါဒုး နတၢ်မ့ၢ်ချၢၣ်သးတထံၣ်လၢ ချၢၣ်ဒ့အထံၣ်လၢ ချၢၣ်ကြီအထံၣ်လၢ အဃုအီၣ်ဃးအီၣ်တၢ်တဘၣ်လၢၤဘၣ်. သ့ၣ်ဃ့ဝၣ်ဃ့သ့ၣ်လီၤစၢၤဝၣ်လီၤမၢ်န့ၢ်ပှၤလၢက့ၤလီၤ. ကဲဒိၣ်ဖုဧၢ, အအံၤမ့ၢ်တမံၤဂ့ၤတမံၤဂ့ၤ ပအိၣ်ဘှံးအိၣ်သါနီတနံၤညါအံၤ ခဲမုၢ်ဂီၤပလဲၤဟးလၢပှၢ်ဖးဒိၣ်ပူၤယၤ အဒိၣ်ဖုလၢန့ၣ်ခံဂၤ ဟဲဒီးနၢ်ကွံာ်လၢနၤဧၢ, ဟဲ, ဒိၣ်ဖု, လဲၤဟးလၢပှၢ်ဖးဒိၣ်ပူၤပလဲၣ်. တဘျီန့ၣ် ဖးပျဲၢ်တဲဒီးဝဲအဒိၣ်ဖုဧၢ, ပလဲၤဟးလၢပှၢ်ဖးဒိၣ်လၢတၢ်လွံၢ်သီကျဲတဘ့ၣ် နတဲပှၢ်ဖဲလဲၣ်တဘ့ၣ်လၢ တၢ်တဲအီၤဒိၣ်ဖု ပှၢ်တၢ်သၢသီကျဲလွံၢ်သီကျဲဒ်ဒီဒူၣ်ဒီထၢမး, တၢ်တဲအီၤဒိၣ်ဖု ပှၢ်တဘ့ၣ်ဃီလၢပှၤတဲဝဲပှၤလဲၤပှၤတဟဲက့ၤဘၣ်လၢၤဘၣ်ဘ့ၣ်န့ၣ်မး, မ့ၢ်ပှၢ်ဒူအမ့ၢ်ပှၢ်ကိးအသ့ၣ်ညါဘၣ်, အပှၤဒုးဝဲတခီမ့ၢ်လၢဖိသၣ်ဖျိလၢခဲ တၢ်နံၣ် 30 40 တလဲၤနီတဘျီဒီး နၢ်ဟူလၢပှၤတဲပှၤတဲ မ့ၢ်ပှၤလံၣ်နၤကသ့ၣ်ညါဘၣ်တၢ်တဲအီၤဒိၣ်ဖု, လီၤယၤနၤ တဘျီန့ၣ်ဘျီဒုး နမ့မ့ၢ်လၢအဒိၣ်ဖုဖဲန့ၣ်ခံဂၤဒုး အသုသ့ၣ်ဒုးနီၢ်ကွၢ်ပုၢ်တဂၤဝဲၢ်တဂၤလီၤ. ဘၣ်ဆၣ်သနာ်က့တၢ်ထီၣ်ဒံၣ်ထီၣ်ဖိလီၤဒုး ကိးလီၤသးလၢဒိၣ်ဖုလီၤ. တၢ်တဲအီၤဒိၣ်ဖု, မ့ၢ်နလုၢ်နတပံဘၣ်ဟီဧါ, အပှၢ်တဘ့ၣ်န့ၣ်နပှၤဒုးဝဲလၢ မိၤဆိပာ်ဃာ် နသီၣ်ဒီးမးနသးဒီနကိးလၢ နကလဲၤမၤပျုၤဧါ တၢ်တဲအီၤဒိၣ်ဖု အတၢ်တဲအီၤဒိၣ်ဖုဧၢ, လဲၤမၤပျုၤဒုးလဲၤမၤပျုၤဝဲလဲၣ်, လဲၤဃုအီၣ်ဃးအီၣ်တၢ်မုၢ်နီၢ်ဧဲ. နတဘျီန့ၣ် မ့မ့ၢ်လၢအသုသ့ၣ်ခံန့ၣ်ခံဂၤဒုး ကွၢ်လီၤမဲာ်အလဲၤတဘူၣ်ဘၣ်နၤ. ဘၣ်ဆၣ်သနာ်က့ဒုး မ့မ့ၢ်လၢဖးပျဲၢ်တဘိန့ၣ်ဒုး တၢ်တဲအီၤဒိၣ်ဖု, တခီမ့ၢ်လၢသုကဲထီၣ်ပှၤကညီ ယတနၢ်ဟူသုမိၢ်သုပၢ်ကိးသုလၢဖိမုၣ်နီတဘျီဒီး သုအိၣ်ဒီးသုဖိသုမါထီၣ်ဒံၣ်ထီၣ်ဖိလံၤဖိပှီၤယူၤပှဲၤလံ, သုပျံၤတၢ်ဒ်အီၤ ပိာ်ယခံ, ယၤ နတသ့ၣ်ညါယဂ့ၢ်ယကျိၤအီၤဒိၣ်ဖု, တၢ်ဒူတၢ်ကိၢ်လၢဘီၣ်သိၣ်တၢ်ကွဲၤထီၣ်တံၢ်ထီၣ်မံၤကပုာ် နပိာ်ဘၣ်ယခံနံၣ်ပှဲၤလါပှဲၤ နနာ်အီၤယၤတဘူၣ်ဒုးမ့ၢ်ဝဲလဲၣ်ဒိၣ်ဖု, နလဲၤဃီ, နပျံၤကီးက့ၤမနုၤဒ်လဲၣ် တၢ်တဲအီၤဒိၣ်ဖု နသုခံပှၤလီၤမိၢ်ဖဲ ပှၤနၢ်ဖျဲးဒီးဖျဲး တဲဒီးတဲ တဲတဲ ပှၤပၢ်ဖးပျဲၢ်တဲဂ့ၤအူန့ၢ်အူပြိ ပှၤဖးပျဲၢ်ဖျဲးစ့တံၢ်နၤဝဲ, ပှၤနၢ်တဲတဲမ့မ့ၢ်လၢ အသုသ့ၣ်လၢနခံဂၤဒုးကနၣ် နမ့ၢ်ကဒီးယတၢ်တဲအီၤဒိၣ်ဖု, တခီမ့ၢ်လၢကဲထီၣ်ပှၤကညီပိာ်လိာ်သးခံဘျီဒိၣ်ဖုသၢဂၤအံၤ တထံၣ်လၢ အပဘၣ်နးဘၣ်ဖှီၣ်နီတဘျီ တထံၣ်လၢဘၣ်ဆူးဘၣ်ကဲဘၣ်က့ဘၣ်ကွဲးနီတဘျီဒီး နမ့ၢ်တဲယၤန့ၣ်ဒုးကဲ, မ့ၢ်ကဲဒီးဒုး ပကလီၤမၢ်နီၤ အဆူၣ်ကတၢၢ်တနွံဘျဲၣ်ဒီး အထီၣ်ဘးလၢ 2 နွံဝံၤလီၤ. 2 နွံ, ဆၢတဲာ်လီၤသးပှၤ 2 နွံန့ၣ်ထံၣ်န့ၣ်သုသ့ၣ်တီၢ်ပြါသးန့ၣ် ပှၤက့ၤကတဲာ်ကတီၤလိာ်ချံဘျါအ့ၣ်စရံဖိ မဲာ်ဖိပှၤကတဲာ်ကတီၤဒီးဆ့ဘိၣ်ယၤစၢၤဂၤဘိၣ်ဂၤဘိၣ်န့ၣ် နတၢ်အိၣ်လီၤပာ်ဟုဘ့ၣ်ဟုသးဒ်နကွၢ်ဒီးဂ့ၤက့ၤလီၤ. သုသ့ၣ်န့ၣ်ကတဲာ်ကတီၤထီၣ်သးဃဲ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  တၢ်ဖျိလၢမုၢ်ဘၣ်လီၤဘျီန့ၣ် မ့ၢ်အဖိမ့ၢ်အမါအဖိအလံၤလဲၤလၢခုလၢသ့ၣ်ဟဲက့ၤလီၤ ပှၤဖုပှၢ် နကတဲာ်ကတီၤထီၣ်သးနကလဲၤဖဲလဲၣ်. အဖိအမါသံကွၢ်ဝဲကိးဂၤကိးဂၤန့ၣ် နတဲဆၢဝဲ သုဝဲသ့ၣ်သုပိာ်မုၣ်သုခိၣ်ဘိၣ်သုခိၣ်စၢၢ်ခံလီၤတဝး သုကိာ်ဘိဘၣ်န့ၣ် နတဘၣ်ကဲဒၣ်ကၢ်နဂ့ၤ ပှၤတၢ်ကဲထီၣ်ပိာ်ခွါလၢဟံၣ်ခိၣ်မ့ၢ်ဟံၣ်ခိၣ်ဆီထံန့ၣ် ဘၣ်ဘၣ်ဃုအီၣ်ပှၤကဘၣ်ဟးဃးအီၣ်သုဟးကၢ်မၤပျုၤတၢ် အဖိအမါတကး က့ၤကၢ်ကူလၢက့ၤဘၣ်သုသ့ၣ်ဒီဒိၣ်ဖုလွံၢ်ဂၤန့ၣ် တဘျီန့ၣ် တုၤလၢမုၢ်ဝါတဘျီန့ၣ် ကွဲထီၣ်လိာ်သးဒီဒိၣ်ဖုလွံၢ်ဂၤလဲၤဝဲလၢပှၢ်ဖးဒိၣ်တဘ့ၣ်န့ၣ်, ပှၢ်တဘ့ၣ်န့ၣ်ဒုးတဘူးဟံၣ်တဘူးဃီဘၣ် တၢ်လဲၤတၢ်ဘှၢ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  လဲၤဒံးပှၤလဲၤတၢ်မုၢ်ဆ့ၣ်မုၢ်ဂီၤအသိးလၢတၢ်လွံၢ်သီကျဲညါဒုး နတမ့ၢ်တၢ်ဘှဲ တၢ်မ့ၢ်သးခီဒုးသုသ့ၣ်တၢ်နီၢ်ဒိၣ်တပျိဟးလ့ဟးလီၤလၢခိပူၤပှၢ်ပူၤကန့ၣ် ဟးထီၣ်တၢ်လၢဂီၤခီန့ၣ်, လဲၤ လဲၤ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 တၢ်သၢသီဘျဲၣ်ကျဲန့ၣ်, နမုၢ်ဘၣ်လီၤန့ၣ်, ကွၢ်ကၠိပှၢ်ဖးဒိၣ်တဘ့ၣ်န့ၣ်ဖျါ, ညီမၤကျါဧၢ, သ့ၣ်ဒိၣ်ကျိသွါကယူၤတရံးကယူၤပှၢ်တၢ်အုၣ်တၢ်တြီၣ်ထိၣ်ခ့ထိၣ်ကီလံာ်လူၤနိဃဲ, ပှ့ၤကၠိလၢတၢ်မဲာ်ညါလၢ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 န့ၣ်, ကဲတၢ်တၢ်ဒိၣ်ဖုဧၢ, ပဝဲလွံၢ်ဂၤဒုး ပကဘၣ်ဆါလီၤပလီၢ်ပကျဲဖဲလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤဒုး ပကမံလၢဘျဲမံအိၣ်ဘှံးလၢဘျဲအိၣ်လီၤ. ခဲမုၢ်ဂီၤပဂၢၢ်တၢ်ဒုး အဝဲဒုး တဘျီဖိဒုးပလဲၤကတုၤလီၤ နကွၢ်ပကွၢ်ကၠိဖျါလံနထံၣ်န့ၣ်, ပှၤသ့ၣ်ဒိၣ်ကျိသွါဖျါဒီးလၢန့ၣ် အၢဒီးမ့ၢ်ကဒီးက့ၤ တၢ်ထံၣ်န့ၣ်ပၢ်နၢ်ဆါလီၤဝဲအလီၢ်ကျဲတ့ထီၣ်ဝဲဒဲဖိကၠီလၢ သ့ၣ်ဖးထီခံန့ၣ်, ဒီးထံၣ်န့ၣ် တ့ထီၣ်ဝဲဒဲဖိကၠီဝံၤန့ၣ် ပၢ်နၢ်မၤအီၣ်မၤအီ ပၢ်နၢ်အးအီၣ်တၢ်လၢခူပူၤပှၢ်ပူၤဒုး တဲတသ့လၢၤဘၣ်. အီၣ်မ့ၤန့ၣ် အီၣ်လၢစှၤကသူန့ၣ်အီၣ်လၢအါလီၤ. အီၣ်ကျၢၤသးလီၤမ့ၢ်လံာ်လူၤနိဃဲယုၢ်ဖိဃဲဖိလီၤ. ပၢ် သုသ့ၣ်န့ၣ်တၢ်တုၤလၢအီၣ်တကိးအီတကိးတၢ်ဝံၤတဘျီန့ၣ် နမ့ၢ်လဲၤအိၣ်ဘှံးလဲၤအိၣ်သါ, ဒီးပာ်ဝဲထံဖိနိဖိဃုပာ်လီၢ်ဖိကျဲဖိ ပၢ်နၢ်ဝံထီၣ်ထၢၣ်ဖိမိၢ်ဖိကျိဖိဝၣ်ဖိလၢသ့ၣ်ခံန့ၣ်, မ့ၢ်လၢမိၤဆိလၢပာ်လီၤသးလၢဖးကြၢ်တဂၤန့ၣ်, တချုးထီၣ်သ့ၣ်န့ၣ် ပၢ်နၢ်ကဝီၤကီးဝဲသ့ၣ်တခိၣ်လၢကထီၣ်မံဝဲန့ၣ်, နကဝီၤဖဲန့ၣ် ကဝီၤဝီၤ ကဝီၤဝီၤ, ထီၣ်ဘးကီတၢ်နွံဝီၤ, ဝံၤန့ၣ်မုၢ်ခံတုၤဒီးထီၣ်ဝဲလၢအဒိၣ်ဖုကျါန့ၣ် အတဘျီန့ၣ်နကနၣ်တၢ် မုၢ်ခံလီၤတုၤတထံၣ်န့ၣ်, မ့ၢ်တၢ်ဖိလံအတၢ်ဖိဃၣ်ပှ့ၤသီၣ်မၤရ့, ရ့ရ့န့ၣ်ဒီးတၢ်မံထီၣ်ထံၣ်န့ၣ် သုသ့ၣ်ဒီဒိၣ်ဖုသၢဂၤန့ၣ်တီၢ်လီၤမံ, ဘၣ်ဝဲသးတဘျီဃီန့ၣ်, ထံၣ်န့ၣ်မံ မံမံတၢ်တၢ်တၢ်အၢတၢ်သီတၢ်တဂ့ၤတၢ်တဝါတၢ်တဟဲမၤတံာ်တာ်အီၤနီတမံၤဘၣ်. မံအဖျိလၢမုၢ်ဝါထီၣ်, ဒီးတုၤလၢမုၢ်ဝါထီၣ်ထံၣ်န့ၣ် တဲတသ့လၢၤဘၣ်နၤ သုသ့ၣ်ဒီဒိၣ်ဖုသၢဂၤန့ၣ် ဃီလီၤက့ၤဒဲဖိကၠီဝံၤန့ၣ် ကၠါအံၤလီၤကီးလၢသ့ၣ်ခီၣ်ထံးန့ၣ်, အထံဖိကျိကပၤန့ၣ် ပၢ်နၢ်ပျၢ်မဲာ်ပျၢ်နါအီထံအီနိမၤအီၣ်မၤအီတၢ်ဃဲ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 ဝံၤန့ၣ် ပၢ်နၢ်ဘိၣ်ထီၣ်မ့ၤတဂၤတဘိၣ်, အီၣ်ပၢ်အီၣ်ဒုးအီၣ်ဝဲတဂၤတကဲယဲၢ် နာ်က့ဒုး, နဒွးဒုး, နကိးဘျဲအီၤလၢခဲမုၢ်ဆါဒီး, တထံၣ်နၤသုသ့ၣ်လဲၤ လဲၤ, လဲၤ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 တၢ်တတီၤဒိၣ်ဒိၣ်ဒီးလဲၤတုၤလၢပှၢ်ဖးဒိၣ်တဘ့ၣ်, နလဲၤတုၤလၢပှၢ်ဖးဒိၣ်ဘ့ၣ်, ကယီၢ်လီၤပှၢ်လီၤ, ကွၢ်ကၠိဝဲလၢအမဲာ်ညါန့ၣ်, တဲတသ့လၢၤဘၣ်, တၢ်ကသွံဒုး အထီၣ်တုၤမးလၢဟီၣ်ခိၣ်ဖီခိၣ်န့ၣ် တၢ်ခ့ဒိၣ်ပှၤယီၢ်လီၤကဟုလီၤကညီၣ်ဒီးပျံၤမုၢ်ဆှီၣ်ဘိန့ၣ်, သ့ၣ်ဒိၣ်ကျိသွါလဲၤလဲၤ, ဆၣ်ဖိကီၢ်ဖိပှ့ၤမးကလၢၤလၢၤ, ကလၢၤလၢၤ, သုသ့ၣ်ကွၢ်လီၤသးမဲာ်သၢဂၤနံၤမိၢ်လံၤမိၢ်လံၤကဲလွဲတခီ, ခါထီၣ်ခီၣ်လၢကယီၢ်လီၤဝဲပှၢ်ပူၤဒီး ခီၣ်ဘးတိၢ်မးတပၣ်ဂၤထံၣ်ဂၤထံၣ်, တၢ်မနုၤမ့ၢ်လဲၣ်, လွဲတၢ်ဒီးခီၣ်ဘးတိၢ်မး ထးပၣ်အုၣ်ဃီမ့ၢ် ခီၣ်ဘးတိၢ်ဒီးသ့ၣ်ခိၣ်ဆွဲဝါခိၣ်ဆွဲ မ့ၢ်လၢသ့ၣ်ညါဘၣ်, ဖုဖးဖုဖး, ကျဲဟိလွဲဝဲဖဲန့ၣ်တံၢ်တံၢ် ယီၢ်လီၤဝဲပှၢ်ထံဃီန့ၣ်, နသုသ့ၣ်ဒုးပှၤခိၣ်သးဃံတူၢ်ယူၤမးဂၤထံၣ်ဂၤထံၣ်ယံာ်လီၤ. ဘၣ်ဆၣ်န့ၣ်ကဲပၢ်လၢတၢ်ဒုးဒိၣ်ဘၣ်တၢ်ထုဒိၣ်ဘၣ်, ပာ်လီၤသးဒုးပှၤဖးန့ၢ်က့ၤဒီး တဘျီန့ၣ်သုသ့ၣ်သၢဂၤန့ၣ် လွဲ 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 လွဲတၢ်န့ၣ် ပၢ်လွဲဒုးတၢ်လီၤကမၢကမၣ်ဘၣ်က့ၤနၤ, နဖဲလဲၣ်နတၢ်တဲအီၤဒိၣ်ဖု, ပဟဲတၢ်အံၤ အိၣ်ဒီဒီခီနၣ်ရံၣ်, တထံၣ်ဆၣ်ဖိကီၢ်ဖိနီတမံၤနီတမံၤနီတဒုနီတဘ့ၣ်လဲၣ်. နၢ်ဟူထဲန့ၣ်အပှ့ၤအကိးအစံၣ်သိးလ့လၢန့ၣ် မ့ၢ်အဆှါတဘၢဘၢညါ မ့ၢ်ဆှါမနုၤမနုၤလဲၣ် ကဲကဲကဲ ကစီၤကစီၤကစီၤ. တထံၣ်န့ၣ်သုသ့ၣ်ဒီဒိၣ်ဖုသၢဂၤန့ၣ် ကစီၤ ပၢ်နၢ်လဲၤကစီၤဒီးကစီၤကစီၤ တၢ်တဲဝဲ လံာ်လူၢ်နိဃဲယုၢ်ဖိဃဲဖိထိၣ်ဂံၢ်ဆီမံၤတၢ်ဟိတၢ်ဃီ နၢ်ဟူဝဲလၢအသီၣ်အသဲအကလုၢ်လီၤ. မနၤမိၢ်ပှၢ်ထံၣ်ဝဲနီတဘ့ၣ်နီတဒုဘၣ်န့ၣ်, တဘျီန့ၣ် လွဲလွဲတၢ်ဒီဒီနံၤမုၢ်ထူၣ်တၢ်ဘှံးသးပျံၤလီၤစဲးကသါမး, တၢ်မိၣ်သးမ့ၢ်ကသံလီၤ ပၢ်ဃုအီၣ်တၢ်တဘၣ်နီတမံၤလဲၣ် မ့ၢ်ပှၤဂၤပျုၤပှၢ်ဂၢၢ်တဘ့ၣ် မနုၤမနုၤလဲၣ်န့ၣ် အတၢ်တဲဝဲပၢ်သုသ့ၣ်န့ၣ် သူၣ်အ့န့သးအ့န့က့ၤ, မ့ၢ်ဆိၣ်တၢ်ထုတၢ်မ့ၢ်ပဒူတၢ်ပဒ့ၣ်တၢ်သ့ၣ်ညါဘၣ်နၤပှၤ, တၢ်တဒုးအီၤသုသ့ၣ်တၢ်နီတမံၤဘၣ်. ဃုအီၣ်ဃုအီၣ်တၢ်ဖျိလၢမုၢ်ဘၣ်လီၤဒီး အပှၤဘၣ်အီၣ်သူဃာ်ဝဲမ့ၤန့ၣ် ဘှးလီၤအီၣ်လီၤဝဲဒီးတၢ်တိာ်တၢ်ဂံၢ်, တၢ်သးသမူတမံၤမးထံၣ်ဝဲအမိၢ်ပှၢ်ဘၣ်. နၢ်ဟူလီၤဝဲလၢအကိးသီၣ်လီၤ. တဘျီန့ၣ်သုသ့ၣ်လဲၤလဲၤတၢ်တိလၢသ့ၣ်ဖးဒိၣ်တခိၣ်န့ၣ် သ့ၣ်တခိၣ်ဒုး နမ့ၢ်လၢအခိၣ်အဃၢၤဒုး သ့ၣ်ဖိဝၣ်ဖိတအိၣ်ဘူးယံၤဘၣ် အိၣ်တခိၣ်တလ့ၤဒ့န့ၣ်, ဟဲဒိၣ်ဖု, နသုခံန့ၣ်ခံဂၤန့ၣ် ထီၣ်တဲဒဲဖိကၠီလၢသ့ၣ်ခံဒံး, ယကဟးဆှၢပှၤတၢ်ခိၣ်တၢ်ဃၢၤတဘျီဖိ. မ့မ့ၢ်လၢဒိၣ်ဖုလၢအဝဲခံန့ၣ်ခံဂၤဒုး ထီၣ်တဲဝဲဒဲဖိကၠီ မ့မ့ၢ်လၢ ပှၤကိးလၢမိဆိဖးဒိၣ်တဂၤန့ၣ်သု, ဟးဆှၢတၢ်ခိၣ်တၢ်ဃၢၤန့ၣ် နတၢ်ထံၣ်တၢ်လီၤတိၢ်လီၤဆီတၢ်နီတမံၤဘၣ်. တုၤလၢတ့ဒီးဒဲဖိကၠီဝံၤန့ၣ် သုသ့ၣ်န့ၣ် ဒၢးပာ်ထံဒၢးပာ်နိ, ပှၤမၤအီၣ်မၤအီက့ၤဒၣ်အီၤ ဒၣ်မ့ၢ်ဂၤစဲးဂၤစဲးလီၤ. တမၤမ့ၢ်အါလၢၤဘၣ် အီၣ်ကဲသးက့ၤလီၤမး. တၢ်ဃုအီၣ်တၢ်တဘၣ်နီတမံၤဒီး နၤဂ့ၤယၤဂ့ၤ အီၣ်တၢ်ဘဲဘၣ်မီၢ်န့ၣ်ဘျီ, ဟဲပှၢ်ပူၤဒီက့ညါဘၣ်အီၤမ့ၢ်ဒီး မူဂ့ၤသၣ်တိၢ်အံသၣ်တိၢ် ဆိကမိၣ်တိၢ်အါမၤပ့ၢ်ဝဲလဲၣ်. အီၣ်ဒၣ်မ့ၢ်ဂၤမီဂၤမီန့ၣ် အီၣ်ကဲသး. အတဘျီန့ၣ်တၢ်တဲဝဲလၢ တုၤလၢမုၢ်ခံလီၤန့ၣ် အကဒၢဒၢ ကဒၢဒၢတဘျီန့ၣ်, ဒိၣ်ဖုလၢအဝဲခံန့ၣ်ခံအတၢ်ထီၣ်လၢဒဲဖိကၠီလၢသ့ၣ်ခံန့ၣ် အိၣ်ဃိဒိဃဲ တဘျီန့ၣ်, မ့မ့ၢ်လၢမိဆိဖးဒိၣ်န့ၣ် ဖးပျဲၢ်ဆှၢဝဲသ့ၣ်ဖဲန့ၣ် ဝးနွံဝီ, ထုကဖၣ်သးကမဲတၢ်ဆါလီၤဝဲအတၢ်အူအတၢ်ပီအစံကွၢ်စံကွဲအသ့ၣ်ညါဘၣ်. ဝံၤန့ၣ်အဝဲထီၣ်ဝဲလၢဒိၣ်ဖုကျါန့ၣ်, ပှၤတဲတသ့လၢၤဘၣ်နၤ တၢ်အိၣ်တၢ်န့ၣ် တၢ်မုၢ်ဒ့ခံတုာ်န့ၣ် တၢ်ခံတၢ်ဘှ့ၣ်ဒ့ဒိၣ် ဒ့ခံဒိၣ်ဒ့ဘှ့ၣ်ဘှ့ၣ်လီၤန့ၣ် ပှၤဘှ့ၣ်တသ့ဘှ့ၣ်တပှၢ်တၢ်တသီၣ်တၢ်နီတမံၤဘၣ်. တၢ်အိၣ်မးဘှ့ၣ်ယုၢ်ကျါ, တဘျီန့ၣ် နကနၣ်ခီခီတၢ်ကတုၤလၢတၢ်ကလီလၢ ဖးဖီလၢဃိးနၣ်ရံၣ်ဘျဲၣ်လၢန့ၣ်သ့ မ့ၢ်တဲလၢအိၣ်ဒီးနၣ်ရံၣ်နၢ်ဖီဒုး, အတဘျီန့ၣ်ကနၣ်လၢယံၤန့ၣ်, ထံၣ်မးဆိခံဟဲတခံနၤဧၢ, ဟဲမးကပီၤပီၤ, ကပီၤပီၤ ကပီၤပီၤနၤ, တၢ်ဟဲဘူးထီၣ်ဘူးထီၣ်ဘူးထီၣ်တုၤလၢခိၣ်ပၢၢ်ဒီး သုသ့ၣ်ကွၢ်လီၤကလၤကျီမံဖျိးပာ်ထီၣ်လၢဖုသးပှၢ်ဂၤမး, အတၢ်ဟဲတဘူးတယံၤဒီးစံကွၢ်န့ၣ် တၢ်ကွၢ်တၢ်ဒီး, အၢ ဖုလံၤ, အၢ ဖုလံၤအီၤ, အသုသ့ၣ်သၢဂၤကွၢ်ဒီး အဟ့ၣ်ကလၤကျီမံမ့ၢ်ပှၤသးပှၢ်တဂၤမ့ၢ် အသ့ၣ်ညါကဒီး ယဟဲထီၣ်လၢသ့ၣ်ခံဝဲခံယၤလဲၣ်, မိၤဆိဖးဒိၣ်ဂၤန့ၣ်ကနၣ်ဝဲဟ့ၣ်ဒၣ်လိာ်ညါဘၣ်နၤဧၢ, နတကိးဆၢဘၣ် လၢသ့ၣ်ခီၣ်ထံးန့ၣ် အၢ ဖုလံၤ, အၢ ပသုမၤလၢသ့ၣ်ခံဝဲခံယၤလဲၣ်, ဟဲက့ၤလီၤတဘျုးတၢ်ယၤဒီးဖုလၢသ့ၣ်ခီၣ်ထံးလံ, ဝါ ဟဲဘၣ်ကျဲ ဟဲဘၣ်ကျဲ, မၤလၢသ့ၣ်ခီၣ်ထံးဝဲခီၣ်ထံးလၢထံမီၢ်, ဖုဆံး, အီၣ်ဘၣ်ဒီးတဘျုးအီၣ်ဘၣ်ဒီးတၢ်ယၤ, အီၣ်မီၣ်အီၣ်ခွါအိၣ်ဘှံးအိၣ်သါအီထံအီနိလၢ ဖုတီၢ်လၢအံၤ, ဟဲက့ၤလီၤထံၣ်သုခံဂၤသၢဂၤန့ၣ်, ဖုထံၣ်ကၠိဒါခီသုခီ အမိၤဆိသၢဂၤကွၢ်လီၤဝဲအဆွံအီၤ ပှၤတဂၤတဂီၢ်ပျုၤဘၣ် မ့ၢ်ပှၤကူပှၤကညီဘၣ်နၤ ပှၤဝဲဒုး, တၢ်တမီၤမီၢ်အံၤ ထံၣ်တၢ်သ့ကွၢ်တၢ်ဖျါ, ညီဘၣ်, အတဘျီန့ၣ်တၢ်ကိးနၤ, အဖုသးပှၢ်န့ၣ် ကိးဒီးကိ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 း ပာ်တၢ်ကိးတၢ်အိၣ်ညါမးဒီဒီနၣ်ရံၣ်လီၤဒုး ကိးဝဲတကဲလၢၤက့ၤနၤ, အၢ ဖုလံၤ, အၢ သုသွံၣ်ဒိၣ်သံတဘၢဘၢန့ၣ် ဖုကိးသုပာ် ဖုအိၣ်ဘှံးအိၣ်သါဝံၤလံအီၤ, ဖုကလဲၤတၢ်ဆူညါတစဲးဖိလီၤ, ဒီးတမံၤဂ့ၤတမံၤဂ့ၤဒီး, အိၣ်အိၣ်ဖဲန့ၣ်နီၤ, ဖုလဲၤတၢ်လီၤ. အတဘျီန့ၣ် ဖုသးပှၢ်န့ၣ် လဲၤတၢ်ခံကဒၢဟါမၢ်ပူၤ, နဖုသးပှၢ်န့ၣ် လဲၤတၢ်န့ၣ် တမ့ၢ်လဲၤဆူညါလဲၤလီၢ်ခံဘၣ်, က့ၤဝဲလၢလီၢ်အကျဲ တၢ်တမ့ၢ်ပှၤကူပှၤကညီအမံၤ တၢ်မိၤဆိသၢဂၤဒုးသ့ၣ်ညါဝဲက့ၤမးနီၤ, အတဘျီန့ၣ် နက့ၤန့ၣ် တၢ်တဲဝဲပာ်သးပှၢ်တဂၤန့ၣ် ကဲထံကစၢ်ကီၢ်ကစၢ် ဘီၣ်သိၣ်ဝံဘီၣ်သိၣ်နါကန့ၣ်မံၤသၢ ပှၢ်ပူၤဒုးပှၤန့ၣ်ဒိၣ်ကတၢၢ်လီၤ ဖးပျဲၢ်ဒုးန့ၣ်, တဘျီန့ၣ် တၢ်က့ၤတဲဝဲလံၤမုၣ်နၤ အိၣ်ဒၣ်လံၤမုၣ်တဂၤယၤ တၢ်မုၣ်ကနီၤထီၣ်ပာ်တၢ်တဲဘၣ်ဖဲန့ၣ် 22 နံၣ် 23 နံၣ် မုၣ်ကနီၤဂ့ၤဘၣ်ပြူၤ, က့ၤတဲဝဲပာ်လံၤမုၣ်ဧၢ, ပှၤသၢဂၤန့ၣ်ဒုး နမ့ၢ်လၢဖုဒုး မၤတန့ၢ်တဝၢ်ဘၣ်, ကဘၣ်မ့ၢ်လၢတၢ်ဃံတၢ်လၤတၢ်ဂ့ၤမဲာ်ဂ့ၤနါလီၤ. နလဲၤဖဲလဲၣ်သဲကၢ်ကွၢ်လၢနၤထံၣ် လီၤမ့ၢ်န့ၢ်လဲၤလိာ်ဒီးသးလၢအမါန့ၣ်, အနကနၣ်တဘျီန့ၣ် တဲတသ့လၢၤဘၣ်နၤပၢ်, အဖုန့ၣ်တၢ်တဲန့ၣ်ဖဲနၤဖးကရၢ်န့ၣ်အိၣ်တဂၤ, အကၠိအကမီၤဆူၣ်န့ၣ်, ပှၤတဂၤန့ၣ် ပှၤဆှၣ်ကၢ်န့ၣ်, လံၤမုၣ်ခီဒုးပှၤဆှၣ်လိာ်ဝဲလဲၣ်, တဘျီန့ၣ်တဲတသ့လၢၤဘၣ်, အလံၤမုၣ်တဂၤန့ၣ် မၤတၢ်ဒီးဆ့ကၤဃးပြီညၣ်သံပြဲးပၢ်နးသီတထံၣ်န့ၣ် မ့ၢ်စုဒုၣ်ဖျါလၢစုချၢ စုချၢဖျါလၢစုဒုၣ် ကွၢ်ခိၣ်ဖျါလၢခိၣ် ခိၣ်ကွၢ်ခိၣ်ဖျါလၢခံဖျိ ပၢ်တဲတသ့လၢၤဘၣ်, ဆ့ကၤညၣ်သံ, ကၢ်သိးပှၤဘၣ်ကွၢ်ဘၣ်ကူဘၣ်ကါဒီးတၢ်ဆူၣ်မူၤတၢ်ဆူၣ်မဲ ပှၤဟးလၢခူပူၤပှၢ်ပူၤမျိၤန့ၣ်, သးအီၣ်ဒီးဝဲထံၣ်န့ၣ် နလီၤအိၣ်ထီၣ်ဝဲသးလၢမိၤဆိဖးဒိၣ်တဂၤန့ၣ်အမါန့ၣ်, အမါဖုရူဖုကဲအဒီးအခိၣ်န့ၣ်, အတဘျီန့ၣ်တၢ်ကၠီၣ်ဒီးဆိခံပှၢ်သံတခံန့ၣ်, ထိခိၣ်ဟဲဝဲလၢအသုသ့ၣ်သၢဂၤန့ၣ်အအိၣ်န့ၣ်, နဒၣ်ဝဲဟဲ ဟဲတၢ်တတီၤဒိၣ်န့ၣ်, အခိၣ်ပာ်လီၤလံအီၤ, ဒီးဆိခံတခံန့ၣ်ဟဲမၤကပီၤပီၤ ကပီၤပီၤန့ၣ်, သုသ့ၣ်ဒီးဒိၣ်ဖုသၢဂၤန့ၣ် ခီကနၣ်နၤ ဟ့ ဒိၣ်ဖုဒိၣ်ဖု, ဟဲဟဲနကွၢ်နကွၢ်လၢန့ၣ်, ဆိခံဟဲတခံ ဆိခံဟဲတခံ ဟဲကပီၤဂီၤဂီၤလၢပဟဲကျဲလီၤနၤဧၢ, အတဘျီနကွၢ်နၤလၢ အဒိၣ်ဖုလၢမၤသးတၢ်တၢ်သ့တၢ်ဘၣ်အိၣ်တဂၤန့ၣ်ဒုး, ဒိၣ်ဖုဧၢ, စံၣ်လီၤတဂ့ၤနီၤ မၤသီၣ်မၤသဲသုကလုၢ်တဂ့ၤ, နကနၣ်န့ၣ်အတၢ်ဟဲမၤဘူးထီၣ်ထီၣ်ဘူးထီၣ်ထီၣ်န့ၣ်, နခီခီခီတဘျီဖိတၢ်ခိၣ်ပၢၢ်ထီၣ်န့ၣ်, အတၢ်ဟဲပၢၢ်ထီၣ်ကွၢ်လီၤ ဟ့ၣ်သံသူၣ်က့ၤတၢ်ဘၣ်လၢအမါလီၤ, အတၢ်လၢန့ၣ်ခီတၢ်ပိာ်မုၣ်တဘိန့ၣ် တၢ်ကွၢ်လီၤဝဲဒၣ်အမါဧၢ, တၢ်လိၣ်ထီၣ်သးလၢအမါဒီးဂၤဝဲအမါန့ၣ်, တၢ်ဟဲဆှၣ်ဝဲသ့ၣ်တခိၣ်န့ၣ်, ကဝီၤဝီၤ, ကဝီၤဝီၤန့ၣ် ပှၤကးဘူးဝဲတဘူးက့ၤဘၣ်ဒီး, တဘျီဖိဒီး, အမဲာ်ကျံးထီၣ်လၢသ့ၣ်ခံတဘျီ, လၢန့ၣ်သၢဂၤကွၢ်လီၤတၢ်လဲၤမၤဂီၤန့ၣ်, ကွၢ်လီၤဝဲခီဒီးပှၤတဂၤတၢ်ယမါမုၢ်, တဲတသ့လၢၤဘၣ်. တဘျီန့ၣ်တၢ်မၤထီၣ်သးန့ၣ် ကယူၢ်ယူၢ်ကယဲယဲန့ၣ်, ပှၤဖုပှၢ်ဧၢ, ပှၤဖုပှၢ်, နအိၣ်လၢသ့ၣ်ခံလၢ, နဖိဆိက့ဘၣ်ဟဲဃုက့ၤနၤတၢ်ခံသီသၢသီသံသူၣ်မံဧၢ, ဟဲက့ၤလီၤလၢသ့ၣ်ခီၣ်ထံးထံးမး, တဲဒၣ်ထံၣ်န့ၣ်, နကလုၢ်ဒုးဖု, ဆၢညၣ်ဃ့ၣ် လီၤသယုၢ်လီၤသညိ ပှၢ်လၢန့ၣ်ဂၤထိၣ်ခံထီၣ်မၤဖျၢၣ်ဒိၣ်ဖျၢၣ်ဒိၣ်, တဘျီန့ၣ်တဲတသ့လၢၤဘၣ်, နလၢဝဲခီတၢ်ကွၢ်လီၤဝဲဒ်နးဝဲတသ့ဘၣ်, အဘၣ်ဒၣ်တၢ်န့ၣ်တၢ်ကၠိတၢ်ကမီၤဆူၣ်ယၤသ့ၣ်ညါဘၣ်, တၢ်လၢတၢ်ဂ့ၤမဲာ်ဂ့ၤနါယါမ့ၢ်, ပှၤဖုပှၢ်ဧၢ, ဟဲက့ၤလီၤကွၢ်တထံၣ်ဧၢ, နမၤလၢသ့ၣ်ဖးထီဝၣ်ဖးထီခံန့ၣ်, ဝဲဒၣ် ပနီၢ်တၢ်ပိာ်မုၣ်မ့ၢ်ဒီး ပကမၤလၢနသီမၤတသ့ဘၣ်, သ့ၣ်တီလိၤဝၣ်ဖးထီအခံန့ၣ်, တမံၤဂ့ၤတမံၤဂ့ၤဒီး, တၢ်တဟးတၢ်နံၤပှဲၤသီပှဲၤလံဧၢ, က့ၤကွၢ်ကွၢ်နဖိ က့ၤကွၢ်ကွၢ်နလံၤ, နဖိဆိက့နလံၤဆိက့ဧၢ, ပှၤဖုပှၢ်ဧၢ, ဟဲက့ၤလီၤတထံၣ် အနဝဲကွၢ်ဝဲန့ၣ်မ့ၢ်တၢ်တယုၢ်မၤသးဒ်လဲၣ်သ့ၣ်ညါဘၣ်နၤ အသူၣ်ကနီၤအသးကနီၤ အသူၣ်ဒ့ဒီအသးဒ့ဒီန့ၣ်, နဒၣ်မါတခီန့ၣ်, ကွၢ်လီၤဝဲတၢ်မါတၢ်တဲတၢ်န့ၣ် မၤကယူၢ်ထီၣ်အသး မၤကယဲၢ်ထီၣ်အသးန့ၣ်, ကွၢ်လီၤဝဲလၢအမဲာ်န့ၣ်ဖျါလၢအချၢ ကွၢ်ဝဲလၢအချၢန့ၣ်ဖျါလၢအမဲာ်န့ၣ် တဲတသ့လၢၤဘၣ်, တၢ်ဂ့ၤဝဲလၢလၢကပြုၢ်ကပြီၤဃံလၤလီၤအဲၣ်ဂ့ၤမး တၢ်လိၣ်ထီၣ်သးမ့ၢ် တၢ်လၢန့ၣ်ကွဲန့ၣ်ဒုး, နကမၤဝဲလၢအဂ့ၤယဲၢ်, အမ့ၢ်သူထံနၢမူဖဲလဲၣ်တမံၤလဲၣ်သ့ၣ်ညါဘၣ် လၢသ့ၣ်ခံနၢထီၣ်ဝဲတုၤနၤ, အဒိၣ်ဖုလၢန့ၣ်ခံဂၤတဲအီၤ ဒိၣ်ဖုဧၢ, သံသူၣ်က့ၤနမါတဂၤ, တထံၣ်ဘၣ်ကဲဘျီနီၤ ပၢၢ်နၢၤကွၢ်တခါ ဝဲမၤခဲက ပအဲၣ်ခူသူၣ်နမါဧၢ, ဒိၣ်ဖု, နမၤဒ်လီၤ, ပှၤတဂၤနမါလံတကံဒီး, ဒီးကွၢ်လီၤဝဲမ့ၢ်နၤ, တၢ်တဲဝဲဒုး, နတၢ်ကွၢ်ဝဲဒုး တၢ်တဲတသ့လၢက့ၤဘၣ်ဝဲန့ၣ် ဒ်သိးကထုးန့ၢ်ပှၤသူၣ်ပှၤသးအဂီၢ်န့ၣ် အမၤဝဲသ့အံၤလီၤ, သီဆ့ကၤတဘ့ၣ်န့ၣ် တၢ်ဘၣ်ကူၣ်ဘၣ်ကွၢ်ဖျါဝဲခဲလၢာ်ခဲဆ့န့ၣ်, တဲတသ့လၢၤဘၣ်, တၢ်ကီကီတတီၤဖိဒီး ပှၤတၢ်တဲအီၤဒိၣ်ဖုဧၢ, ယမါဒုး အပှၤဒ်သိးယမါအံၤဒုး, ဟဲ ကိးမၤယၤလၢခူဒိၣ်ပှၤယီၤပူၤဘၣ်ဒီးပှၤပိာ်ယကျိၤဘၣ်နၤကါ, ဒိၣ်ဖုဧၢ, ယသူၣ်ကတၢယသးကတၢ ယကွၢ်ဒီးယမါတဂၤအံၤ တၢ်ထံၣ်လီၤဝဲသးလူၤ လူၤလူၤ ယသးဒီးလူၤသၣ်အီၣ်လိာ်သးဒီးကဆီမၠိဒ်န့ၣ်, ဒိၣ်ဖုဧၢ, ယကဘၣ်က့ၤလီၤလီၤ, ဘၣ်က့ၤကွၢ်ကွၢ်တဘျီဖိ, ခဲကနံၣ်အံၤဒီး ယဟးအံၤတၢ်ကဘၣ်တိၢ်ဘၣ်ကွၢ်န့ၣ်ယၤဒီး က့ၤမ့ၢ်တုၤလၢဟံၣ်လၢဃီ ဖီၣ်တသ့ဖီၣ်တဘၣ်, ပအဲၣ်သူတသ့ပအဲၣ်ဂာ်တသ့ဘၣ်, နဘၣ်က့ၤလီၤကတဲာ်ကတီၤယတၢ်ခံမံၤခံဖျၢၣ်န့ၣ်တက့ၢ်. အတဲတသ့လၢၤဘၣ် နဒိၣ်ဖုလၢန့ၣ်ခံဂၤဒီး အဒိၣ်ဖု နမ့ၢ်က့ၤလီၤဒီး ပကက့ၤလီၤက့ၤတၢ်နမါတဂၤ ပှၤတၢ်ဆ့ကူဆ့ကၤပူၤသံညၣ်ပြဲး ကတထံၣ်သီနီတဘျီ သီဖုခဲတဘျီကွၢ်ဂ့ၤမးက့ၤဒီးဒိၣ်ဖု က့ၤလီၤပီၣ်ညီနခံတၢ်က့နီၤ. တဘျီန့ၣ်မၤဘၣ်ဟဲက့ၤလီၤဝဲသၢဂၤဒီး ဟဲက့ၤလီၤဃီၤဝဲသၢဂၤဒီး နတဲတသ့လၢၤဘၣ်. နတုၤလၢဟဲက့ၤလီၤတုၤန့ၣ် တၢ်ထၢမံထၢမးဝဲ ပိာ်ထီၣ်ဝဲဒၣ်အနၢ်မါခံဒီးက့ၤ အမါတခီန့ၣ်က့ၤဝဲလၢမဲာ်ညါန့ၣ် လဲၤမၤနၢပှၢ်ပှၢ် နၢပှၢ်ပှၢ်န့ၣ် ဒီးကွၢ်ဆွဲဝဲန့ၣ်တၢ် ပှၤကညီအမျိုးတၢ်ယမါမုၢ် ပှၤအံၤ တဲတသ့လၢၤဘၣ်နၤ, အစုဒ့န့ၣ်အိၣ်ဃိဝဲတသ့ အခီၣ်ဒ့န့ၣ်အိၣ်ဃိဝဲတဘၣ်လၢၤဘၣ်. မ့ၢ်တဲတသ့လၢၤဘၣ် တဲညါလၢအမျိုးလၢာ်န့ၣ် မၤတကဲလၢကအဲၣ်ဂာ်လိာ်သးလၢပှၤခံဂၤန့ၣ် မ့ၢ်ညါကနၤ အဒိၣ်ဖုလၢန့ၣ်ခံဂၤ ပှၤကွၢ်ထွဲဟ့ၣ်တၢ်ဒိၣ်ဖု ဒိၣ်ဖုတဂၤယၤမါပှၤသံသူၣ်က့ၤ ပှၤတဂၤပှၤလၢ်န့ၣ်နၤ ဂ့ၤကတြူၢ်ပာ် တူၢ်လူၢ်ပာ်ထုးကနၤ ပှၤတဂၤတၢ်ဘူၣ်ဂ့ၤမါထံၣ်ပၠးလီၤစက့ကဲနီတဘျီဘၣ်နၤ ပှၤပှၤပှၤ ယဲ န့ၢ်ဘၣ်ကွၢ်လၢယၤထံၣ်နၤ, အက့ၤကွၢ်ဝဲနၤတၢ်က့ၤမၤဘၣ်ထံထံ ဘၣ်ထံထံ ဘၣ်ထံထံန့ၣ်, အခါထီၣ်တထံၣ် ခါလီၤတထံၣ် လဲၤမၤဂုာ်လုာ်ဂုာ်လုာ် က့ၤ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 တဘျီဖိဒီး ဒိၣ်ဖုဧၢ အိၣ်ခိးက့ၤယၢ အသံသ့ၣ်န့ၣ် က့ၤလူၤက့ၤလူၤတဘျီဖိနၤ, လၢန့ၣ်ခီကွၢ်ဃီၤတၢ်မ့ၢ်ကျဲတဘိဖဲလဲၣ် တလီၤဂာ်လၢဟဲကျဲလဲၣ်ဒီး တဲပီကတၢၢ်ဒီး အမါတဂၤန့ၣ် အိၣ်ပတုာ်ခဲခိၣ်လၢက့ၤအဆိခံဖျိလီၤပံာ်ထုးတၢ်တၢ်လၢထီၣ်ဝဲသးန့ၣ် အိၣ်သးအီၣ်ထီၣ်လၢဘီၣ်သိၣ်ကလုာ်န့ၣ်, နဒိၣ်ဖုလၢန့ၣ် မိဆိန့ၣ် ပကိးပသူညါဧၢ, ဒိၣ်ဖုဧၢတိၢ် တဲတသ့လၢၤဘၣ်နၤ ဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်တပျၢ်ထီၣ်ဝဲသးဃီဃူဃီဃာ်တထံၣ်န့ၣ် ဘီၣ်သိၣ်ဝဲတၢ်ဖဲန့ၣ် လွံၢ်ဒုယဲၢ်ဒုန့ၣ် အတၢ်အံၣ်တဖိအံၣ်ယူၤ ထုးကၠီထုးတၢ်ခးကျိခးဝါချုးနီတဘျီလၢၤဝဲလဲၣ်, တၢ်အံၣ်လံ အံၣ်တဘျီဖိလၢတၢ်တဲဝဲသုသ့ၣ်န့ၣ်သံ, မ့ၢ်ဖဲန့ၣ်ခံဂၤဒီး မ့မ့ၢ်လၢအဝဲတဂၤဒီး ကွၢ်မၤသးပံကျၢၤတကဲနၤဧၢ ပှၤတဂၤန့ၣ်, အတၢ်မ့ၢ်သးဘီၣ်သိၣ်ဖဲန့ၣ်တၢ်လွံၢ်ဒုယဲၢ်ဒုလီၤဒီး အဝဲအိၣ်တဂၤဒီး ပှၤယီဂ့ၢ်ကျိဖိဝၣ်ဖိထၢၣ်ဖိမီၢ်ဖိဝနၢ် ပှၤတၢ်အံၣ်ယူၤထုးဒီးယူၤထုးယူၤထုးဒီးယူၤထုးရူတၢ်အူရူတၢ်ပီတချုးလၢၤဘၣ် နတပျ့ၤ, တပျ့ၤတပျ့ၤပှၤကျဲမးဖဲန့ၣ်တဘျီဖိဒီး, တနၣ်ရံၣ်တအိၣ်တလီၤဖးဖီမုၢ်ဒီး, သုသ့ၣ်သၢဂၤန့ၣ်ဘှ့ၣ်ကျါ, သံ, ဖဲန့ၣ်ဘီၣ်သိၣ်အီၣ်ဝဲလၢာ်ကၠီန့ၣ်, အတဘျီန့ၣ် မ့မ့ၢ်လၢအမါန့ၣ် အိၣ်တ့ၢ်ဝဲလၢခံလၢန့ၣ်ခီန့ၣ်, သုသ့ၣ်သၢဂၤန့ၣ် အိၣ်ဝဲန့ၣ် ပှၤထီၣ်ဘးတၢ်ခံနွံ ခံနွံဘျဲၣ်ဘျဲၣ်လံ တထံၣ်လၢအဖိဟဲက့ၤ တထံၣ်လၢအဝၤဟဲက့ၤလၢၤဘၣ်နၤ ကတၢၢ်လံနၤဧၢ, န ဒိၣ်မုၢ်ပှၢ်ဧၢ, တၢ်ဖိပဝၤရၢမ့ၢ်လဲၤဒီးဖဲလဲၣ်နၤ, ခီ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 တၢ်ထီၣ်ဘးတၢ်ဖဲန့ၣ်လွံၢ်နွံတလါသၢ, ပှၤခီတၢ်ထီၣ်ဘးဒီလီၤဒုးအပှၤလိၤညါလၢၤဘၣ်နၤ, သုသ့ၣ်ဒီဒိၣ်မုၢ်ပှၢ်သၢဂၤန့ၣ် ကွၢ်လီၤမဲာ်အမ့ၢ်ပဖိပဝၤဒုး တၢ်မၤသးကဲဒုး ကဘၣ်ဘၣ်ဝဲတမံၤမံၤ, အတဘၣ်တၢ်နီတမံၤဒုးတမ့ၢ်ဘၣ် ကဘၣ်ဘၣ်ဝဲတမံၤ, တဘျီန့ၣ်သုသ့ၣ်ဒီဒိၣ်မုၢ်ပှၢ်ဖဲန့ၣ်သၢဂၤန့ၣ် လဲၤဝဲလၢတဝီသးပှၢ် လဲၤတုၤလၢ တဝီသးပှၢ်ဘျီန့ၣ်, အတဲသကိးဒီးတဝီသးပှၢ် တဝီသးပှၢ်ထံၣ်ဒီး အၢ ဒိၣ်မုၢ်ပှၢ်သ့ၣ် သုဟဲဃ့ၢ်ဟဲဟးလၢယိၤနီတဘျီဒီး သုပာ်အၢထီၣ်မးတဘျီညါမၤယါလီၤ. အတဘျီန့ၣ်တဲ ပျးဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤန့ၣ်, တဲ တဲတဲတဝီသးပှၢ်ခီဒုး ပှၤဒိၣ်မုၢ်ပှၢ်ဧၢ, သုဖိသုဝၤလီၤမၢ်တၢ်လၢအလါညါဘျီဒုး အပီၢ်ဂၤဘၣ်ဒီးကဘၣ်ဘၣ်ဝဲတမံၤ ဒီးမ့ၢ်အလဲၤက့ၤပှၢ်ဖဲလဲၣ်ဖဲလဲၣ်သုတသ့ၣ်ညါအီၤ. အတဘျီန့ၣ် အဝဲကးကးကးလၢန့ၣ်သၢဂၤဒုး ဆိကမိၣ်ထံဆိကမိၣ်ထံ အနၢ်ဟူဒုးနၢ်ဟူဝဲက့ၤ ဝၤတဲကသွံကဖးဒီးလၢကလဲၤလၢပှၢ်မုၢ်သီထိပူၤ အပာ်တၢ်တၢ်ဒိၣ်မုၢ်ပှၢ်ဧၢ, သုဝၤမ့ၢ်လဲၤလၢပှၢ်မုၢ်သီထိလီၤ မုၢ်လၢ်သ့ၣ်ဃ့ဖီဖး, အမုၢ်လၢ်ပှၤသံနမၤဘၣ်ထါလၢၤဘၣ်, ခံကဒၢဟါမၢ်ပူၤလီၤတဘျီညါဒုး ဝဲသုသ့ၣ်သၢဂၤန့ၣ် တၢ်ကိၢ်တၢ်ဂီၤဘၣ်လံ. နတၢ်တဝီသးပှၢ်ဧၢ, နကဘၣ်မၤစၢၤပှၤတထံၣ်, နကဲမ့ၢ်ခိၣ်ဆီထံးဟံၣ်ခိၣ်လီထံး, နကဲတဝီသးပှၢ် နကဘၣ်ကွၢ်ဟံၣ်ကွၢ်ဃီ, ဖိလံၤလီၤဘၣ်တၢ်ကီတၢ်ခဲ နကဘၣ်လီၤဘၣ်ထၢၣ်လီၤဘၣ်တနး နကဘၣ်မၤစၢၤတထံၣ်. အတဝီသးပှၢ်န့ၣ် ပှၢ်လၢန့ၣ်သၢဂၤဒုး မၢဒီးမၢတဲဒီးတဲလီၤ. နတဝီသးပှၢ်ဧၢ, နကဘၣ်လဲၤလူလဲၤဃိၣ်စၢၤပှၤ. တဝီသးပှၢ်ကွၢ်ဃီၤဆွံအီၤ တၢ်လၢန့ၣ်လဲၤနီတဘျီဝဲလဲၣ် တၢ်ဒိၣ်မုၢ်ပှၢ်ကဲ, မ့ၢ်ယဲဒီးတမံၤဂ့ၤတမံၤဂ့ၤ ခဲမဟါကမၤ ယကကိးဖှိၣ်ပှၤယဖိယလံၤမ့ၢ်ပှၤလဲၤဝဲဘူၣ်လဲၤဝဲသ့အိၣ်တဂၤဂၤကမိၣ်ဆိရၢန့ၣ်, အန့ၣ်, တဘျီန့ၣ် ခီဒၣ်တုၤ မုၢ်ဘၣ်ဖိလံၤဟဲက့ၤလၢတဝီသးပှၢ်တကျီတကျီ ကျီ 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 ကျီန့ၣ်, ပှၤဟဲလၢာ်လံဧါ လၢာ်လံ. တဝီသးပှၢ်တဲဒီးကဲ, ဖိသ့ၣ်လံၤသ့ၣ်ဧၢ, ယကတဲသုတၢ်တမံၤ, ကနၣ်အီၤမ့ၢ်ထံ, ဒ်အံၤန့ၣ်, ပဒိၣ်မုၢ်ပှၢ်သၢဂၤလၢကဲမိၤဆိဖးဒိၣ်, လၢပတဝီပူၤပှၤမိၤဆိဒီးအဒီဒိၣ်ဖုလၢန့ၣ်ခံဂၤသၢဂၤန့ၣ် လီၤမၢ်ကဒၢလံအသ့ၣ်ညါဘၣ်လီၤမၢ်တၢ်ဒီလါလံ, လဲၤလၢပှၤဖးဒိၣ်န့ၣ်, ဟါ, ပှၤဒူဖိတဝီဖိဖုသံပျီၢ်ဃီ, ဒီးတၢ်တဲအီၤဒီဒိၣ်ဖု, တဝီသးပှၢ်, ပှၤသၢဂၤန့ၣ် လဲၤမၤက့ၤဘီကံၢ်မုၢ်ပူၤ လဲၤမၤမနုၤမ့ၢ်လဲၣ် ပှၤဖးဒိၣ်လၢန့ၣ်ပှၤတလဲၤဃ့ၢ်လဲၤဟးနီတဘျီ တဝီသးပှၢ်ကနၣ်သ့ၣ်ညါဘၣ်တၢ်တဲအီၤဒိၣ်ဖုဧၢ, တဘျီန့ၣ်ပှၤကး, မ့ၢ်မတဂၤသူၣ်အိၣ်သးအိၣ်လၢကလဲၤလူၤလဲၤဃိၣ် အပှၤလဲၤဘူၣ်နီတဂၤဘၣ်. တဘျီန့ၣ် လၢအကျါန့ၣ်တၢ်တဲဝဲပှၤအိၣ်ကဒီးဒီးဖါတံၢ်ဂၤက့ၤနၤ, အဖါတံၢ်ဂၤန့ၣ်ဒုး ကပှၢ်န့ၣ် တဝီသးပှၢ်တၢ်လိၤလၢဖါတံၢ်, သးပှၢ်ဒုးသးပှၢ်တၢ်ဖးဒိၣ်ညါက့ၤဒုး ဂံၢ်အိၣ်ဘါအိၣ်ကနၣ် ပှၤဟးကစၢၢ်ခံကလိကျါညီနုၢ်န့ၣ်, အတၢ်တဲအီၤဖိဒိၣ်တဝီသးပှၢ်ဧၢ, အဝဲဒုး မ့ၢ်တၢ်မၤသးဒ်ဒုး ပှၤလဲၤဘူၣ်နီတဂၤဘၣ် ဒီးယဲယနၢ်ဟူမိၤဆိတဂၤ မိၤဆိဒုးအိၣ်တဂၤန့ၣ် မိၤဆိဖးဒိၣ်ဒီး ယတိၢ်နီၣ်အမံၤအသးတဘၣ်လၢၤက့ၤဘၣ် ယညါပှၢ်တဘျီ, တၢ်တဲအီၤဖိဒိၣ်တဝီသးပှၢ်ဧၢ, ဒီးယကလဲၤကွၢ်ဃုပှၤတထံၣ်ဧါ မ့ၢ်ကဲန့ၣ် ယမ့ၢ်လဲၤဒ်န့ၣ် သုကဘၣ်ကွၢ်န့ၣ် ယဖိယမါ ယဖိယလံၤအခံအီၤ, တၢ်လၢန့ၣ်ခီယမါဒီးကစၢ်ညါပှၢ်တၢ်လံက့ၤ, အတဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိတၢ်တဲအီၤပၢ်, ဖါတံၢ်ဧၢ နမ့ၢ်လဲၤဒ်န့ၣ် ပကဟံးမူဒါ တဘျီန့ၣ် အဝဲကွဲထီၣ်ဝဲဒၣ်ဒီး အဖိဒိၣ်ဖဲန့ၣ်ခံဂၤလၢပှၤတဝီဖိန့ၣ်သု, နကနၣ်န့ၣ် သုသ့ၣ်ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်လဲၤ, နလဲၤ, လဲၤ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  တၢ်ထီၣ်ဘးတၢ်, ဘၣ်လွံၢ်သီယဲၢ်သီကျဲန့ၣ်လဲၤတုၤ ဝဲလၢမိၤဆိဖးဒိၣ်ဖးဂံၢ်သူတဝီန့ၣ်, မိၤဆိဖးဒိၣ်ဖးဂံၢ်သူလဲၣ် မိၤဆိဖးဒိၣ်ဖးအီၤလၢာ်န့ၣ်, တဝီတဖျၢၣ်ဃီလၢ အဝဲထွဲဒီးဝဲန့ၣ်, လဲၤတုၤကွၢ်ဒီးအပၢ်တဝီဖျၢၣ်ပှၤအိၣ်နီတဂၤလၢၤဘၣ်နၤ, အ့ဟ့ၣ် မ့ၢ်တဝီဖျၢၣ်ဟဲတဘၣ်ယါလဲၣ်သ့ၣ်ညါဘၣ်နၤ, ပှၤနကွၢ်ဝဲဒုး တဝီတဖျၢၣ်ဒုးပှၤတအိၣ်လၢၤဘၣ် တၢ်ဂ့ၢ်တၢ်ကျိၤဟီကဲထီၣ်သးကလဲၣ်ကလဲၣ် သုသ့ၣ်ခီတသ့ၣ်ညါဝဲတဘျီန့ၣ် ဟ့ၣ်ကနၣ်လိၤညါလၢၤဘၣ်ဒီး ဖါတံၢ်တဂၤန့ၣ် အဝဲဟးဘၣ်အါကဒီးက့ၤ, ဟိဃီၤဝဲအခိၣ်လၢဘၣ်တကပၤ, လီၤဝဲဒၣ်, တထံၣ်န့ၣ်အဝဲလွဲ, နလွဲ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  မ့ၢ်တဲလၢဖုန့ၣ် အလွဲပာ်ထီၣ်လီၤညါမးလၢ ဖုဒွးဖုကၤတၢ်တဝီန့ၣ် တဖျၢၣ်ဃီညါလၢမိၤဆိဖးဒိၣ်ဖးအီၤလၢာ်လဲၤအိၣ်ဝဲန့ၣ်, အတဘျီန့ၣ် တဲတသ့လၢၤဘၣ်, အဝဲလဲၤလီၤတၢ်ဖဲန့ၣ် ပၢ်နၤပှၤဒူဖိတဝီဖိထံၣ်ဒီး ဖါတံၢ်ဖျီၣ်ဒိၣ်ဖု သုးခိၣ်ဖုနၢ်ဖးကါကဲဒီး ဘီထီၣ်သုဘီထီၣ်သၣ်ဒီး ပၢၢ်ဒီးဟီၣ်ခိၣ်ကမူၣ်ဟီၣ်ခိၣ်ဒံးတၢ်ပဲရူၢ်ပဲရ့ဒီးသုမၤယါလီၤ. သုသ့ၣ်သၢဂၤန့ၣ် လဲၤအိၣ်ဘှံးအိၣ်သါလၢပှၤဒၢးဖဲန့ၣ်တဖျၢၣ်, ပှၤကးအီၤတၢ်ဂ့ၢ်တၢ်ကျိၤန့ၣ်, အတၢ်တဲအီၤဒိၣ်ဖုဧၢ, ဖိဒိၣ်သ့ၣ်ကၢ်လံသ့ၣ်ဖးဃုမိၤဆိ, အဃုမိၤဆိဘၣ်လီၤ. တဲပျးဝဲအိၣ်ဟံၣ်ဆိၣ်ဃီပှၤမိၤဆိလီၤမၢ်ကါအံၤကါန့ၣ် လဲၤလၢပှၤဖးဒိၣ်ပှၤမံၤဟူသၣ်ဟူကါန့ၣ်ကါန့ၣ်, အပှၤလဲၤကီၤလၢတဝီသးပှၢ်ဒၢး ပှၤလဲၤဆှၢအီၤတုၤလၢတဝီသးပှၢ်ဒၢးန့ၣ်, ဒီးတုၤလၢပှၤလဲၤတုၤလၢတဝီသးပှၢ်ဒၢးထံၣ်န့ၣ် နကနၣ်န့ၣ်, တဝီသးပှၢ်ခီဒုး သ့ၣ်ညါတၢ်လီၤဝဲန့ၣ်, ပှၤအဲၣ်တူၢ်လိာ်ခိၣ်ဃၢၤပှၤတမှံၤဧါ, မၤအီၣ်မၤအီဖီၣ်အီၣ်ဂုၤဖီၣ်အီၣ်စၢၤတ့ၢ်ဝဲအတၢ်ဃဲဃဲဝံၤ နကနၣ်မုၢ်ဘၣ်လီၤအီၣ်မ့ၤအီထံဝံၤန့ၣ် တဲသကိးတၢ်, တဲသကိးတၢ်ကၢ်တၢ်ဂ့ၢ်တၢ်ကျိၤကၢ်, ကၢ်ကၢ်တဘျီန့ၣ်, တဝီသးပှၢ်တဲအီၤပှၤဒိၣ်ဖုသ့ၣ်ဖါတံၢ်ဧၢ, အဝဲဒုးမ့ၢ်ဘၣ်ဃးလၢပဒူပတဝီဒုးအိၣ်ဒုးအိၣ်ဒီးမိၤဆိဖးဒိၣ်တဂၤန့ၣ်ညါဘီဘီဖိလီၤ. ဟဲအိၣ်လၢပဒူပတဝီဒုး ဖးယံာ်ထီၣ်လံ. အမိၤဆိန့ၣ် ပှၤကိးလၢမိၤဆိဖးဒိၣ်ဖးအီၤလၢာ်လီၤ ညါဘီလီၤ. ပှၤတုၤလၢပတဝီဒၣ်လဲာ်န့ၣ် ပှၤမိၤဆိလၢအညါပှၢ်တၢ်ဘၣ်ပာ်ကဲအီၤဒံး ပှၤတဂၤန့ၣ် တမ့ၢ်မိၤဆိမုၢ်ဆ့ၣ်မုၢ်ဂီၤဘၣ်. သုဟဲတၢ်ဒုးတကမၣ်ဘၣ် ဘၣ်ဆၣ်နာ်က့ခဲဒုးပှၤဘၣ်လၢတအိၣ်လၢဟံၣ်ဘၣ်နၤဧၢပှၤန့ၣ်, ဘၣ်မနုၤဃိလဲၣ် ယလဲၤဟးလၢအပူၤကွံာ်တသီန့ၣ် တၢ်အဖုန့ၣ်အတၢ်တဲလၢတၢ်ဟးန့ၣ် အအိၣ်ဒီးအဖုခံဂၤ, ဟဲအိၣ်ဒီးအဖုန့ၣ် တဲပျးဝဲ, အတဘျီန့ၣ် တၢ် တၢ်တဲဒိၣ်ဖုမ့ၢ်ဘၣ်ခိးဒီးပကခိးနီၤ, ဖိဒိၣ်မ့ၢ်ဘၣ်ခိးဒီးပကခိးတဘျီန့ၣ် အဝဲခိးမိၤဆိဖးဒိၣ်ဖးအီၣ်လၢာ်န့ၣ် ဒီးတၢ်တဲဝဲမ့မ့ၢ်လၢမိၤဆိဖးဒိၣ်ဖးအီၣ်လၢာ်တခီန့ၣ် ပှၤနၢ်လဲၤဝဲလၢပှၢ်ပူၤန့ၣ် လဲၤဝဲတၢ်ထီၣ်ဘးတၢ်သၢသီတီၢ်ပူၤညါက့ၤ တဘျီန့ၣ် တနံၤန့ၣ် ဖးပျဲၢ်ဟဲက့ၤပာ်အၢဒီးကဘၣ်လၢမုၢ်ဘၣ်လီၤယါန့ၣ် ဟဲက့ၤတဆါဝဲဒီးတၢ်ဃီၤဖးကြဲးကြၢးဖးစူၤနၢၤတဒုဒၣ်, အတၢ်ဃီၤတဒုန့ၣ် တၢ်ဃီၤဖးကြၢးတၢ်တဲဝဲ, ဟဲက့ၤတဆါလီၤလၢဒီခီၣ်ထံးန့ၣ် ပရီဘီ, အဖု လံၤခွါဖးအီၣ်လၢာ်ဟဲက့ၤတုၤလံ, ဟဲက့ၤတုၤလံအဖုလံ, ဟဲကထီၣ်ဒၢးပူၤလံ, မိၤဆိဖးဒိၣ်ဖးအီၣ်လၢာ်က့ၤ, တတုၤလၢဒၢးပူၤန့ၣ် တဘျီညါပှၤကိးလၢမိၤဆိဖးဒိၣ်ဖးအီၣ်လၢာ်လီၤ. ဘၣ်မနုၤဃိလဲၣ် ပှၤဒူဖိပှၤတဝီဖိဖဲဖဲတရၢန့ၣ် အါတက့ၢ်ပှၤကိးလၢပၢ်မိၤဆိဖးဒိၣ်ဖးအီၣ်လၢာ်လီၤ. အတကိးလၢဖိဒိၣ်ဖးအီၣ်လၢာ်လၢၤဘၣ်, ပှၤကိးလၢမိၤဆိဖးဒိၣ်ကိးဂၤဒဲးလီၤ. အပှၤသ့ၣ်ညါဂ့ၢ်ကျိၤဝဲပှၤန့ၣ်, တဘျီန့ၣ် မိၤဆိဖးဒိၣ်ဖးအီၣ်လၢာ်န့ၣ် တဲတသ့လၢၤဘၣ်. တထံၣ်န့ၣ်, က့ၤမၤကဆှဲကဆှီသးဝံၤန့ၣ် ပှၤတၢ်တဲအီၤဖုဧၢ, အဝဲတဝီသးပှၢ်တၢ်မၤအါလီၤလံ. အၢန့ၣ်, တဲကတၢၢ်နၤဖုစံၣ်လီၤလွဲ, တဝီသးပှၢ်ဒၢးကိး အၢ ဖိဒိၣ်, အၢ ဖိဒိၣ် မၤမလီၤ. မတၤတဂၤဟဲကိးဒီးဂၤလဲၣ်နၤ. ကနၣ်ယကလုၢ်တဘၣ်လၢၤယလဲၣ် တၢ်တဲ ဟုဖု, နဖျဲနၤဧါ, နၤတဂၤနမၤကွံာ်တံၢ်ဒၣ် လဲၤထီၣ်ကွၢ်ဒီးအီၤ, နဘၣ်ဖုဝါခိၣ်လီၤမး, ခိၣ်သးဃံဆူၣ်ဝါ ဟဲကလးဘိၣ်ခိၣ်တဘိၣ်. တဘျီန့ၣ် ဆ့ၣ်နီၤတဲသကိးတၢ်တဘျီဖျီကွၢ်ဒီးပှၤခိၣ်ပှၤတမှံၤဖျီ တၢ်တဲအီၤဒီးဖျီဖါတံၢ် နဟဲလၢယအိၣ် လၢနဖိဒိၣ်ဖးအီၣ်လၢာ်ဟဲက့ၤတုၤလံ, ဟဲက့ၤတဆဲးဒီးတၢ်ဃီၤဖးကြဲးကြၢးဒုး နလဲၤမၤယီၤနဖိနလံၤန့ၣ်, ထံၣ်န့ၣ်တဝီသးပှၢ်ဒုး မ့ၢ်ဘၣ်ဃးလၢတၢ်အီၣ်တကပၤဒုး တခွ့လီၤချ့ဒ်နၤ တၢ်ဒိၣ်ဖုဖါတံၢ်, လၢလၢန့ၣ်လၢန့ၣ် ပှၤဟဲက့ၤတုၤလံ. တဘျီန့ၣ် ပှၤဟဲဒီဖှဲးန့ၣ် ဟဲဒီးတဝီသးပှၢ်ဒီးဖိဒီးလံၤန့ၣ်, တုၤလၢဟဲတုၤ လၢန့ၣ်ပှၤတဝီဖိပှၤတမှံၤသၢဂၤန့ၣ် ကွၢ်ဃီၤဝဲ အဟ့ တၢ်ဃီၤဖးတံၢ်ဒုးတပြဲတၢ်ဃီၤဒီး ပှၤတဂၤဖျိး, လဲၤထီၣ်တုၤလၢဒၢးပူၤ အကွၢ်ပှၤတဂၤ ပှၤဖိသၣ်ဒိၣ်ထီၣ်ဖဲမဟါဒီး, အသုသ့ၣ်သၢဂၤန့ၣ် ကၠီထံမးသးယနၤဧၢ, မိၤဆိဖးဒိၣ်ဖးအီၣ်လၢာ်ဒုးကံၣ်ဃ့ဒီဒုနၤ, အကွၢ်ဒီးပှၤတဂၤဒီးညါဘီဒီးတခွ့ၣ်တခွီၣ်, နတၢ် 10 ဘျဲၣ် 20 ထီၣ်ဘး 20 ဘျဲၣ်ဖဲန့ၣ်လၢဒီးသ့ၣ်ညါဘၣ်နၤ, အကွၢ်ဒုးပှၤတဂၤပှၤညါဘီနၤ နဒိၣ်ပိာ်ခွါဒီးဟးကဒီးက့ၤ, အနီၢ်ခီၣ်ဒုး, မိၤဆိဖးဒိၣ်ဖးအီၣ်လၢာ်ဒုး ဖိသၣ်နီတဘျီလၢၤဝဲလဲၣ်, အညၣ်အိၣ်ထီၣ်လံဒီး, လၢန့ၣ်ခီကွၢ်ဒုးလီၤဂာ်ပှၤဖိသၣ်လဲၣ်, အဘ့ၣ်ဘျ့ကုဘျ့, ဘၣ်မနုၤအဃိလဲၣ် တၢ်လၢမိၤဆိဖးဒိၣ်ဖးအီၣ်လၢာ်ခီဒုး, နကသံၣ်ကသီထံအီၤမး, ဖျါဝဲဘျ့စလံ, ဖျါလီၤဂာ်ပှၤဖိသၣ် အဒိၣ်ပိာ်ခွါဂ့ၤမးနၤဧၢ, တဘျီန့ၣ် ပပာ်လၢပှၤဖိသၣ်လီၤ. တၢ်ဖျါလီၤဂာ်ပှၤဖိသၣ်က့ၤ တၢ်ဘ့ၣ်ဘျ့ကုဘျ့ ပူၤလီၢ်ပူၤတ့ၢ်တအိၣ်ဘၣ်. အဃိန့ၣ် ပကွၢ်ဒံးပှၤဖိသၣ်မၠိန့ၣ် ပှၤတဂၤဒုးတမ့ၢ်ဘၣ်နီၤ, ဖျဲးတၢ်တၢ်ဖုလံ, ပှၤတမှံၤကၢ်, လဲၤဖုလံဖးအီၣ်လၢာ်, နအံၤ, နတၢ်နမၤမနုၤမၠိလဲၣ် နတၢ်ဃီၤဒၢးခီၣ်ထံးန့ၣ် နဟဲက့ၤဝံၤမ့ၢ်နမၤဒ်လဲၣ်. နကွၢ်ဒီးပှၤတမှံၤဒီး တၢ်တၢ်ဖါတံၢ်ယဟဲက့ၤဝံၤလီၤမုၢ်, တၢ်ဃီၤနဲနဒုးနဟဲက့ၤဝံၤနတၢ်န့ၣ် ဖိဒိၣ်ဧၢ, နၤတဂၤလးလ့နၤ, သ့ၣ်ညါတၢ်တၢ်ဖးပာ်တၢ်ဖု, ကိးလၢဖုမးနီၤ, ဟဲက့ၤဝံၤဒီး, တဘျီန့ၣ်လၢတဲသကိးတၢ်ဖဲန့ၣ် ယၢ်ခီယၢ်ခီလီၤပာ်တဲ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢပှၤကူပှၤကညီလီၤမၢ်န့ၣ် မ့ၢ်လၢတဝီသးပှၢ်ဒီးအဖိအလံၤလၢအဂုၤအဂၤကျါ ဟံးမူဒါလၢမၤအီၣ်မၤအီဒီး, တၢ်ဃီၤဖးကြဲးကြၢးဒုးန့ၣ်, မၤအီၣ်မၤအီကူလီၤကၢ်လီၤဝဲဃဲ, ထံၣ်န့ၣ်, မိၤဆိဖးဒိၣ်ဖးအီၣ်လၢာ်န့ၣ် ပာ်စ့ပၠးဝဲလၢတၢ်ဂ့ၢ်တၢ်ကျိၤန့ၣ်, တုၤလၢ အဝဲသ့ၣ်ညါနၢ်ပၢၢ်ဝဲတဘျီန့ၣ် ပာ်တၢ်တဲအီၤ, နပှၤသၢဂၤန့ၣ်ဒုး တၢ်တဲအီၤဖု, ဖါတံၢ်, ယဆိကမိၣ်ဒုးဘၣ်ဒီးပှၤသၢဂၤန့ၣ်ဒုး, မ့ၢ်ဘၣ်ဃးလၢကအိၣ်မူအိၣ်ဂဲၤဒံးအမျး 100 ပှဲၤပှဲၤဒုး ပှၤအၢၣ်လီၤနၤတဘူးလၢၤဘၣ်. ဘၣ်မနုၤအဃိလဲၣ် တဲတၢ်လီၤမၢ်ညါမၤတၢ်ဒီဒီလါဒုး, ခူပူၤပှၢ်ပူၤပှၤကလဲၤမၤဒီဒီလါ ပှၤအိၣ်ဒီးပှၤဖိပှၤလံၤမတဂၤလဲၣ်ကလဲၤ သုသ့ၣ်သၢဂၤန့ၣ် ကနၣ်ဒီးမ့ၢ်ကဒီးက့ၤ, ထံၣ်န့ၣ်, မ့မ့ၢ်လၢဖုဝါခိၣ်ဒုး တၢ်တဲအီၤကဲဖုလံၤဧၢ, အလိၣ်ထုဂုာ်ထုယုာ်ထီဒံးနသးတဂ့ၤ, ပှၤလိၣ်ဘၣ်လီၤဘၣ်လီၤဒီးဘၣ်နတၢ်မၤစၢၤန့ၣ်, ကတဲာ်ကတီၤနသးဟီ, အဖုတဲအီၤကမျီတဲတသ့လၢၤဘၣ်နၤ ဖါပျဲၢ်တဲအီၤကဲဖါတံၢ်ဧၢ ဖုဧၢ တမံၤဂ့ၤတမံၤဂ့ၤဒီး, လၢခဲဂီၤမး, အအံၤတၢ်တကတီၢ်ညါဒီးအီၣ်မ့ၤအီထံအိၣ်ဘှံးအိၣ်သါဖဲ လၢခဲဂီၤမးဒီးပကက့ၤလၢနဒူနတဝီန့ၣ်, အတဘျီန့ၣ်တဲတသ့လၢၤဘၣ်. အသုသ့ၣ်န့ၣ် မၤအီၣ်မၤအီ မ့မ့ၢ်လၢမိဆိဖးဒိၣ်ဖးလၢာ်န့ၣ် ပှၤ နၢ်ထံၣ်န့ၣ် နကနၣ်နၢ်ကတီၢ်ဒီးဝဲအထၢၣ်ဖိမိၢ်ဖိ မိဆိဖးဒိၣ်ဖးလၢာ်အမၤဒီးအဒီတဘ့ၣ်န့ၣ် ပှၤနၢ်ထူပျီလဲၤပျီဝဲမၤဝဲကၢ်နၢ် ဘိၣ်ထီၣ်ဝဲဃဲဃဲဝံၤန့ၣ်ဒီးကျိအဝၤထူပျီဝဲအပူၤဃဲဃဲန့ၣ်, လိၣ်ချံန့ၣ်န့ၣ် အဖးပျဲၢ်န့ၣ် မၤစရံးစရံးဖိဘၣ်နၤဧၢ, မၤထဲတလိဒိပှၢ်သံလဲၤလဲၤလီၤ. နထံၣ်န့ၣ် ဖးပျဲၢ်ကတီၢ်ဒီးဝဲဖဲန့ၣ် ကၢ်ကၢ်နးနးန့ၣ် အထၢၣ်ပူၤန့ၣ် ပၢလၢတၢ်ဂီၤဖိလံ, မ့ၢ်ပကၠီဧါ, မ့ၢ်တၢ်ဂီၤဖိဧါ လၢအလိၣ်အလိၣ်န့ၣ်, အဝဲကတဲာ်ကတီၤဒီးဝဲဝံၤန့ၣ်, တဲသကိးဒီးပှၤခိၣ်ပှၤတမှံၤ တုၤလၢမုၢ်ခံတုၤဘျီန့ၣ် ပှၤမၤအီၣ်မၤအီဝံၤ ပှၤအီၣ်တကိးဒီဟံၣ် ပှၤအီၣ်တကိးဒီဃီန့ၣ်, အတၢ်ဂီၤဖးဒိၣ်ဒီဒုညါဒုး, နၢ်ပှၤတဝီဖိအီၣ်ဘၣ်ဖဲန့ၣ် ဂၤပၢၤဂၤပၢၤန့ၣ် တဘျီန့ၣ် အဝဲတုၤလၢမုၢ်ဘၣ်မံဘၣ်ဂဲၤန့ၣ်, ပှၤတမှံၤသၢဂၤန့ၣ်ဃီဒီးက့ၤလၢတဝီသးပှၢ်ဒီးက့ၤမံအိၣ်ကိးဝဲတဝီသးပှၢ်န့ၣ်, မ့မ့ၢ်လၢမိဆိဖးဒိၣ်ဖးအလၢာ်န့ၣ်, နမံ, မံမံမံတုၤလၢမုၢ်ဝါထီၣ်, တုၤလၢမုၢ်ဝါထီၣ်ထံၣ်န့ၣ်တဲတသ့လၢၤဘၣ်. ဂဲၤထၢၣ်မၤအီၣ်မၤအီဂုာ်ကၢ်ဖုတၢ်အီၣ်မ့ၤအီထံ, ပၢ်တဲသကိးဒီးဖုမုၣ်မး, အဖုအီၤဒုးတၢ်ဟ့ၣ်ဂံၢ်ဟ့ၣ်ဘါလီၤတၢ်တဲအီၤလံၤဖိဧၢ, တၢ်လၢပှၤလိၣ်ဘၣ်လီၤဒီးနတၢ်မၤစၢၤန့ၣ်, နမၤစၢၤအီၤဒုး, နန့ၢ်ဘူၣ်တဆံးဘၣ်, တၢ်တဲအီၤဖုကံ, ပှၤနၢ်ဖုန့ၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤဒုး, နတၢ်တဲအီၤဖု, တၢ်သးဆူၣ်ဝဲသၢ ပတၢ်လဲၤတၢ်က့ၤပူၤ, ပှၤနတဲယၤဒ်ဒုး ပှၤသးဆူၣ်တပၤဒီး, အတဘျီန့ၣ်အသုသ့ၣ်န့ၣ်လၢ တဲသကိးတၢ်ဖုန့ၣ်တုၤလၢမုၢ်ဝါထီၣ်ကဒုဒုကဒုဒုန့ၣ်, နထံၣ်န့ၣ်, မိဆိဖးဒိၣ်ဖးလၢာ်ကလီၤလီၤဝဲအဖုဃဲဃဲ ဝံထီၣ်ဝဲကျိဖိဝၣ်ဖိထၢၣ်ဖိမိၢ်ဖိဒီးအချၢဃံန့ၣ်, အကပၤန့ၣ်ပာ်ဒီးအနါဖဲန့ၣ်တဘ့ၣ်န့ၣ်, တဘျီန့ၣ်တခွ့လီၤထုး, လဲၤဝဲလၢတဝီသးပှၢ်ဒီး လဲၤတုၤလၢတဝီသးပှၢ်ဒီး လၢန့ၣ်ဃီပှၤခီလၤခိၣ်ဃဲဃဲ, လဲၤတုၤဧၢ, ဖါတံၢ် အၢဖု ပၢၢ်ထီၣ်လံ ပၢၢ်လံ, န့ၣ်, တၢ်ထံၣ်န့ၣ်တဲသကိးတၢ်ဖဲန့ၣ် ယၢ်ခီယၢ်ခီဝံၤန့ၣ်, ပအီၣ်ဒီးဒၣ်ဖါတံၢ်ဖဲန့ၣ်ခံဂၤသၢဂၤန့ၣ်ခံန့ၣ် ပှၤက့ၤ, ကနၣ်ပှၤနၢ်က့ၤ, က့ၤက့ၤက့ၤ တုၤလၢတဝီဃၢၤလီၤဒုး သုသ့ၣ်သၢဂၤန့ၣ် ကနၣ်ဒီးယၢ်ခီယၢ်ခီအါ, တၢ်တဲအီၤဖိဒိၣ် အဝဲဒုးပကက့ၤဒ်သိးမးလၢယဟဲကျဲ ပဝဲသၢဂၤဟဲကျဲတဘိဒုး, တလိၣ်ဘၣ်. ဘၣ်မနုၤအဃိလဲၣ် ပဟဲတဝီလၢထးလၢန့ၣ်ဃီ တၢ်တဝီလီၢ်လံၤဒီး, အပှၤဒူၣ်တအိၣ်လၢပှၤဒၢတအိၣ်လၢၤဘၣ်. ပဟဲလၢန့ၣ်ဒုး တၢ်မ့ၢ်က့ၤထီၣ်ကဒါက့ၤလၢအလီၢ်ဒုးကျဲက့ၤဝဲ ပကမၤလ့တပၤလီၤ ဖၠးလါဖၠးလါ. အၢန့ၣ် ထံၣ်န့ၣ်သုသ့ၣ်တဲလိာ်သးဘၣ်နၤဘၣ်နၤ မိဆိဖးဒိၣ်ဖးလၢာ်ဃီဒီး တမ့ၢ်လၢတၢ်လဲၤဘၣ်လၢအသုသ့ၣ်ဒူသဝီနီတဘျီ တၢ်တဲအီၤကဲဖါတံၢ်ဖု လီၤဝဲနသုန့ၣ်, ယကပိာ်သုခံလီၤ ဖၠးလါထီၣ်ကစၢၢ်အလီၤကလိအသ့ၣ်ညါဘၣ်, အလီၤဝဲတခီ, အၢန့ၣ်, နထံၣ်န့ၣ်, ပအီၣ်ဒီးဝဲသုသ့ၣ်သၢဂၤန့ၣ်ခံန့ၣ်လဲၤ, အါ, နက့ၤ, က့ၤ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  တၢ်ထီၣ်ဘးတၢ်တသီခံသီကျဲနၤ လၢခံသီတသီန့ၣ်, အတၢ်ကဘၣ်လၢမုၢ်ဟဲထီၣ်တုၤန့ၣ် အနၢ်သုသ့ၣ်န့ၣ် က့ၤဘၣ်တဂၢၢ်ဒီးပှၢ်ဖးဒိၣ်ကဒီးဖဲန့ၣ်တဘ့ၣ်က့ၤနၤ ပှၢ်တဘ့ၣ်န့ၣ် တုၤလၢမိဆိဖးဒိၣ်ဖးလၢာ်ယီၢ်လီၤဖဲန့ၣ်တခါခံခါန့ၣ် ဟဲ, ဖါတံၢ်, ပတုာ်ပတုာ်, အသုသ့ၣ်သၢဂၤန့ၣ်အိၣ်ပတုာ်, တၢ်တဲအီၤဖိဒိၣ်ဘၣ်လီၤ တၢ်လံၤဘၣ်မလဲၣ်, တၢ်တဲအီၤဖါတံၢ်ဖု, ပှၢ်တဘ့ၣ်ဒုးမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နၤဧၢ, လၢယယီၢ်လီၤဘၣ်တဘျီဃီဒုး ပှၤလဲၤမၤကိၢ်ကိၢ်ကိၢ်ဒုး, ပကဘၣ်ဟးဒုး ပကဘၣ်ကနၣ်လိာ်သးကလုၢ် သုကဘၣ်ကနၣ်အံၤကလုၢ်အီၤ အဃိန့ၣ် နဘၣ်ဟးပြံဟးပြါနါစံၣ်နါကၠိတဂ့ၤ, အၢန့ၣ်, ဒီးထံၣ်န့ၣ်, ပၢ်အသုသ့ၣ်န့ၣ်, လဲၤကဒီးတၢ်န့ၣ် က့ၤကဒီးတၢ်န့ၣ်, က့ၤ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  တၢ်ဖျိလၢမုၢ်ထူၣ်မုၢ်ထူၣ်လီၤန့ၣ် ပၢ်လီၤဝဲတၢ်တခီဝဲပှၢ်တဘ့ၣ်န့ၣ်ဒုး, ပှၢ်ဖးဒိၣ်ဒ်န့ၣ်သု အတဘျီန့ၣ် ယီၢ်လီၤဖဲန့ၣ်ကတုၤလၢ အကံၢ်သးန့ၣ် တၢ်မုၢ်ဘၣ်လီၤန့ၣ်, မိဆိဖးဒိၣ်ဖးလၢာ်ပှၢ် ပလၢၢ်ဖဲန့ၣ်တၢ်လီၢ်တကွဲးဒုး, တၢ်အၢတၢ်သီတၢ်တဂ့ၤတၢ်တဝါဒုး, တၢ်ဒူတၢ်ကိၢ်ဒုး, အိၣ်, ကဲ, တၢ်တဲအီၤဖါတံၢ်, ဖု, တနၤညါဒုး ပကတ့ထီၣ်ဒဲဖိကၠီၣ်လၢသ့ၣ်ဖးထီခံလီၤအံၤ သ့ၣ်တခိၣ်အံၤ, အဖဲန့ၣ်သ့ၣ်တခိၣ်လၢမိဆိဖးဒိၣ်ဖးလၢာ်ကွၢ်ဒုး, တၢ်ခိၣ်တၢ်ဃၢၤဒုး သ့ၣ်ဖိသ့ၣ်ဖးဒိၣ်အိၣ်နီခိၣ်ဘၣ် အိၣ်တခိၣ်လီၤဝဲလီၤ. ကဲ, တ့အီၤဒဲဖိကၠီၣ်, ထံၣ်န့ၣ်, အသုသ့ၣ်န့ၣ်တ့ထီၣ်ဝဲဒဲဖိကၠီၣ် ပၢ်ဒဲဖိကၠီၣ်တဖျၢၣ်န့ၣ် တဖးဒဲဖိကၠီၣ်ဘၣ်, သ့ၣ်တခိၣ်န့ၣ်အခီၣ်ထံးဒီးတၢ်ပျီကဒီးက့ၤ အတဘျီန့ၣ်သုသ့ၣ်တၢ်မၤအီၣ်မၤအီအီၣ်မ့ၤအီထံတၢ် အဟဲဘၣ်က့ၤဘၣ်ကျဲယဲန့ၣ်မး, တမ့ၢ်လၢဃုအီၣ်ဃုအီဒီး အတၢ်အီၣ်ဝဲမ့ၤဒီးသ့ၣ်ဒိၣ်ဝၣ်ကၠီသ့ၣ်ကၠီဝၣ်ပျိာ်ပၣ်အီၣ် ဒီးမ့ၤဒီးတၢ်တိာ်တၢ်ဂ့ၢ်ယဲန့ၣ် တမၤသံတၢ်သးသမူနီတမံၤဘၣ်. မိၤဆိဖးဒိၣ်ဖးအီၣ်လၢာ်တအဲၣ်ဝဲ ဒီးထံၣ်န့ၣ် အသုသ့ၣ်န့ၣ်အီၣ်မ့ၤအီထံဘျီန့ၣ် မ့ၢ်ဘၣ်လဲၤဃ့ၢ်ဧါ ဘၣ်လဲၤဟး ဘၣ်လဲၤဆံးဧါသ့ၣ်ညါဘၣ်. လဲၤဃ့ၢ်လဲၤဟးလဲၤဆံးလဲၤတၢ်လီၢ်ခံဃဲဃဲဝံၤန့ၣ် ဟဲ ကျီန့ၢ်ဝၣ်ပီၤ, ကျီပာ်ဝဲဝၣ်ပီၤဝံၤ ဒၢးထီၣ်ထံဖိနိဖိဝံၤန့ၣ် ထီၣ်ဝံၤပာ်လၢသ့ၣ်ခံဒွးလၢတနၤဂီၢ်ဒီး ကမၤလၢလၢပှဲၤလီၤ. ထံၣ်န့ၣ်တဲတသ့လၢၤဘၣ်. အသုသ့ၣ်န့ၣ်လၢ ကတဲာ်ကတီၤတၢ်ဃဲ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 ဝံၤန့ၣ် မ့မ့ၢ်လၢ မိၤဆိဖးဒိၣ်ဖးအီၣ်လၢာ်န့ၣ် မ့ၢ်လၢပှၤဖံးဒီးမၤဒီးပှၤကတဲာ်ကတီၤဒီး မိၤဆိဖးဒိၣ်ဖးလၢာ်ခီ အဝဲဟးဆှၣ်တၢ်ကယီယီ ကယီယီန့ၣ် ပှၤထံၣ်ဘီၣ်သိၣ်ခီလီၤနၤဧၢ, ဘီၣ်သိၣ်ခီလီၤဒီး ဘီၣ်သိၣ်ခီလီၤဒိၣ်န့ၣ် စုညါသးဒ်နထိၣ်တြီၢ်လၢၤဘၣ်. အမိၤဆိဖးဒိၣ်ဖးလၢာ်ကနၤ ဟဲဘၣ်ဒီးတၢ်တနၤညါဒ်မံသ့ဘၣ်နၤဧၢ, အ့ဟ့ မံသ့တသ့တၢ်ဂ့ၢ်ကီဒိၣ်ဘၣ်. အတဘျီန့ၣ် မုၢ်ဘၣ်လီၤန့ၣ် ဖဲန့ၣ် မုၢ်ခံလီၤန့ၣ် ကဒုဒု ကဒုဒုလီၤဒ်လၢန့ၣ်သၢဂၤန့ၣ်ထီၣ်ဝဲလၢသ့ၣ်ခံန့ၣ်, မ့မ့ၢ်လၢမိၤဆိဖးဒိၣ်ဖးလၢာ်ထးအုးထီၣ်ဝဲအဒီစှ့ တဘျီန့ၣ် အဝဲကဝီၤလီၤဝဲသ့ၣ်တခိၣ်န့ၣ်, ဆးလီၤဝဲဒီးစံကွၢ်န့ၣ်, ကဝီၤဖဲန့ၣ် ယၢ်ခီ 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 ထီၣ်ဘးတၢ်နွံဝီန့ၣ်, ပှဲၤလံဧါ ပှဲၤလံ, တထံၣ်န့ၣ်, ဖးပျဲၢ်အူသူၣ်ဖးပၢ်, နဖဲန့ၣ်သ့ၣ်ခိၣ်န့ၣ် ဃဲဃဲဝံၤန့ၣ် ဘၣ်ဆါအံၤဒီးဝဲကျိလၢချၢဃံန့ၣ်ထီၣ် အဖးပျဲၢ်မၤဒီးတံၤလီၤပှၢ်သံကျိာ်နာ်က့ တံၤလီၤမုၢ်နီၢ်ယံၤလီၤ ပှၤကွၢ်ထံ အပှၤတဂၤထီၣ်သ့ၣ်မၢဒီးလဲၣ်, ကျိခိၣ်ဂီၤဒီးဝဲလၢထးတကပၤ, ဝဲဒီးတံၤလီၤပှၢ်သံတခိၣ်န့ၣ် ကးကၢကၢ ကးကၢကၢန့ၣ်, ထံၣ်န့ၣ် အဝဲဟဲက့ၤထီၣ်ဟဲက့ၤထီၣ်တၢ်သ့ၣ်ထီၣ်ယါန့ၣ် ဟဲက့ၤထီၣ်ဟဲက့ၤထီၣ်ပၢ်နၢ်တဘျီဖိဒီးထီၣ်ဝဲတုၤ, ကဲ, တၢ်တဲအီၤဖါတံၢ်ဧၢ ဖုဧၢ, အဝဲဒ်ပကျီပာ်ဝၣ်ပီၤဒီးအပိာ်အမိၢ်နီၤ, သုဟးလၢပှၢ်ပူၤဒ်သုသ့ၣ်ညါလီၤ. မ့ၢ်ဘၣ်ဃးလၢမုၢ်ခံမုၢ်တုာ်လီၤတဘျီဒီး ဒီဒီနၤမုၢ်ဝါပတစံၣ်လီၤသ့ၣ်ခီၣ်ထံးဘၣ်. အဝဲအံၤ ဆံးဖိအံၤဖိနါစံၣ်နါကၠိတန့ၢ်ဘၣ်, မ့ၢ်တလိၣ်တမံၤမံၤဒ်ဘၣ်ပျၢ်လီၤဝၣ်ပီၤပူၤလီၤ. ကီကဲလီၤနီၤ, ကီကဲဒီးကီကဲ ထံၣ်န့ၣ်, အသုသ့ၣ်န့ၣ်ဆ့ၣ်နီၤတဲသကိးဒၣ်သံကွၢ်ဘၣ်ဃးမိၤဆိဖးဒိၣ်ဖးအီၣ်လၢာ်လၢနီၤ တၢ်အိၣ်မူလၢညါခါ, ကးဝဲတၢ်လီၢ်တၢ်ကျဲအိၣ်ဟံၣ်ဆိဃီ ပၢ်တဲသကိးဒၣ်န့ၣ်, ဘၣ်နၤတဲ, တဲဖဲလီၤဒီး အါတဘျီဖိဒီးမိၤဆိဖးဒိၣ်ဖးအီၣ်လၢာ်နာ်က့ဒီး, ကးဝဲဒၣ်သုသ့ၣ်သၢဂၤန့ၣ်ယံာ်လီၤ. ဘၣ်ဃးလၢမိၤဆိသၢဂၤန့ၣ်အဂ့ၢ်အကျိၤန့ၣ်, တဘျီန့ၣ် အဖုသးပှၢ်ဟီဒုးတဲအါ, ဖိဒိၣ်တၢ်လံၤ, မ့ၢ်ဘၣ်ဃးလၢမိၤဆိသၢဂၤန့ၣ် မိၤဆိပှၢ်ဟု လၢကျါတဂၤန့ၣ်ဒုး ပှၢ်ပှၤန့ၣ် ပှၤဖးန့ၢ်လီၤ, အိၣ်ဒူပူၤတဝီပူၤဒုး ပှၤတဂၤပှၤယံာ်ဒီး, အဃုအီၣ်ဃးအီၣ်တၢ်န့ၣ်မ့ၢ်ဘီၣ်သိၣ်တၢ်ကဝဲၤ မ့ၢ်ထီတံၢ်ထီမံသ့ၣ်ညါဘၣ်နၤ ပၣ်ဃုာ်အီၣ်ဝဲဘၣ် တဲတသ့လၢၤဘၣ်န့ၣ် ဘီၣ်သိၣ်မၠိဒုးအီၣ်ဝဲအါကတၢၢ်လီၤ. မိၤဆိဖးဒိၣ်ဖးလၢာ်တၢ်တဲအီၤ, အတၢ်ဖု, အမုၢ်နၤခီမုၢ်နၤခီ ပှၤတပှ့ၤဘၣ်သးဘၣ် သးမံညီၤကွ့လ့ဘၣ်, ပှၤဘၣ်အိၣ်ဘှံးကလာ်လီၤ, ပှၤဘၣ်တဲလၢသးမံညီၤကွ့လ့လီၤ, တၢ်တကါန့ၣ်ပှၤတတဲဘၣ်. နထံၣ်န့ၣ်တဲတသ့လၢၤဘၣ်. အသုသ့ၣ်န့ၣ်အိၣ်ခိးဝဲဒၣ်န့ၣ်, အနၢ်ခီ, ခီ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 ဖဲန့ၣ်တတီၤဒိၣ်, ကလံၤန့ၣ်ဟဲအူဒီးကသု, ကလံၤဟဲအူလီၤဒီး မိၤဆိဖးဒိၣ်ဖးလၢာ် ပတုာ်တဲတၢ်နၤ ပၣ်ကွၢ်လီၤဝဲဒၣ်လၢဟီၣ်ခိၣ်လိၤဘၣ်ဒီး, အသုသ့ၣ်သၢဂၤနာ်က့ ပတုာ်ယလီၤတဲတၢ်နီတဂၤလၢၤဘၣ်. အိၣ်ခိးဝဲတၢ်အိၣ်ဃိဒိကလာ်န့ၣ်, ဒီးထံၣ်န့ၣ်တဲတသ့လၢၤဘၣ်. မိၤဆိဖးဒိၣ်ဖးလၢာ်န့ၣ်, ဖးပျဲၢ်ကွၢ်န့ၣ် ပှၤနခီတၢ်ပှၤဘှ့ၣ်ယုၢ်လၢနကနၣ်နၤ ပှၤဒွဲၣ်ဖိ တၢ်နီၢ်တၢ်ဖိတၢ်လံၤ ဆၣ်ဖိကီၢ်ဖိတၢ်မံမးတသီၣ်လၢၤဘၣ်ဘျီညါဒီး, မုၢ်ကၢမုၢ်ကၢဒုးသီၣ်ဒံး တထံၣ်ညါသီၣ်လၢၤဘၣ်ဘှ့ၣ်ပြံလီၤထံဃီလီၤ. အပၣ်သုသ့ၣ်သၢဂၤန့ၣ် ထိၣ်ကံၣ်ထီမးဖျၢၣ်ဒိၣ်ဖျၢၣ်ဒိၣ်. အတဘျီန့ၣ် မိၤဆိဖးဒိၣ်ဖးလၢာ်န့ၣ်, နဖးပျဲၢ်ခီ, ခီ, ခီခီခီဒီးဖဲန့ၣ်တဘျီအဃိန့ၣ်, လၢကံန့ၣ်ဒီးဆိခံန့ၣ်တၢ်ဟဲသီၣ်ဖြးဖြး, ဖြးဖြး ဘူးထီၣ်ထီၣ် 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 တုၤလၢခိၣ်ပၢ်ဒီးန့ၣ် မ့ၢ်ဆိခံကပီၤဖဲန့ၣ်သၢခံ ကွၢ်လီၤဝဲဟၢ, ပၢၢ်နီၤမးလၢပှၤသၢဂၤန့ၣ် ပိာ်မုၣ်, ပိာ်မုၣ်သၢဂၤန့ၣ် ကွၢ်လီၤဝဲန့ၣ် ပှၤကူအမျိုး ပှၤကညီအမျိုးဒီးဆိခံန့ၣ် ကပီၤမးဂီၤဂီၤဒီး, လၢကျါန့ၣ်တၢ်ပာ်ဒီးဖံသးပှၢ်တဂၤက့ၤ, ဖံသးပှၢ်တခွံတခွီဒီးဖံသးပှၢ်လီၤ. နထံၣ်န့ၣ်, မိၤဆိဖးဒိၣ်ဖးလၢာ် ကွၢ်လီၤသဲဘၣ်, နတဘၣ်ဖိန့ၣ် ဖံသးပှၢ်လၢသ့ၣ်ခီၣ်ထံးန့ၣ်ကလုၢ်သီၣ်, တၢ်ဖုအီၤ, တၢ်ဖု, မၤမနုၤလၢသ့ၣ်ဖးထီခံလဲၣ်, ဟဲက့ၤလီၤကွၢ်ထံၣ်ဧါ. တၢ်ဖုကွၢ်လီၤထံၣ်, ကလါကျီမ့မ့ၢ်တၢ်ယူၢ်မုၢ်ပှၢ်ဒုးဟဲလူၤယၤဘၣ်ထီလဲၣ်, ပှၤသူၣ်တကံသးတကံဒီးအါအါပျံၤတၢ်လၢာ်ကၠီနၤဖု, အဝဲဖါတံၢ်ဂၤန့ၣ် အါအါနီတဘျီဝဲလဲၣ်, ဒိၣ်ထီၣ်ကဲထီၣ်ပှၤကညီဘျီပှဲၤနံၣ်ပှဲၤဒ် မ့ၢ်ကဟဲလူၤမၤယၤလၢပှၢ်ဖးဒိၣ်ပူၤ, နီတဘျီဘၣ် နီတဘျီဘၣ်, အခွဲးတံၢ်ဟဲမိၤဆိဖးဒိၣ်ဖးလၢာ်န့ၣ်, ဟဲဖိဒိၣ်ဖိဒိၣ်, ဟဲတၢ်ဖုလံ, ထးခိၣ်ယီၤကဲဝံသးစူၤနၤ ဟဲဖုလံဖုလံ, ပှၤတဂၤအံၤဒုးတမ့ၢ်တၢ်ဖံးဘၣ်အီၤ, ပှၤတဂၤအံၤဒုးတမ့ၢ်ယမါဘၣ်ပှၤအံၤ, တၢ်ဖုလၢာ်သဲကၢ်လီၤ, မိၤဆိဖးဒိၣ်ဖးလၢာ်တဲအီၤ, သဲတဂ့ၤ သဲတဂ့ၤ, မိၤဆိဖးဒိၣ်ဖးလၢာ်အိၣ်ဃဲ ဒီးထံၣ်န့ၣ်ခိး, လၢန့ၣ်သၢဂၤဒုး ပှၤတဲဒီးတဲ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  နကနၣ်ဖဲန့ၣ်တတီၤဒိၣ်, မိၤဆိဖးဒိၣ်ဖးလၢာ်ကနၣ်လီၤဝဲအါ, အရၢၢ်ဒုးပျၢ်ဒီးနၤတသ့ဘၣ်ဘၣ်စ့လီၤ. အတဘျီန့ၣ် မိၤဆိဖးဒိၣ်ဖးလၢာ်န့ၣ် အနၢ်ဖးပျဲၢ်အူသူဖးလီၤဝဲအကျိန့ၣ်, နံၤနူၤနံၤနူၤန့ၣ်မၤလီၤ ဖးဖးဖး, လၢန့ၣ်သၢဂၤကွၢ်ဂ့ၤပျံၤနၤ အါအါပှၢ်ပရူးတၢ်အူတၢ်ပီယဲၢ်ထံၣ်ဘၣ်နီတဘျီဘၣ်, ထံၣ်ဘၣ်ခဲတဘျီလီၤနၤ ကွၢ်ဖးန့ၣ် အထံၣ်န့ၣ် မိၤဆိဖးဒိၣ်ဖးလၢာ်န့ၣ် ဒွးဒုးကစ့ဝဲထံၣ်ဃီလၢဝံၤလီၤ. နၢ်ဂီၢ်လီၤဝဲကျိတတီၤ, တၢ်ဖံတဂၤန့ၣ် အခိၣ်ကဒိပှၢ်ဒီးကဒိပှၢ်ဒီး, ဖးပျဲၢ်တဲပိာ်တဲအဘၣ်နၢ်ဂီၢ်လီၤဝဲလိၤလံဧါ, လၢလိၤထံၣ်န့ၣ်, အဖးပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ, အတုၤလၢကျိပအိၣ်ဒီးထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်နၤ အဝဲဖိသ့ၣ်လံၤသ့ၣ်နီၤ, အတဲဒၣ်စ့ၢ်ထီၣ်နၤဧၢလၢ တဲလၢကံပူၤလီၤ. အဃိန့ၣ်ဒီး ပတမၤသီၣ်လၢညီ ဘီၣ်သိၣ်တၢ်ကဝဲၤကျိဖိဝၣ်ဖိကလုာ်လၢၤဘၣ်. နီၢ်တၢ်တယုၢ်အံၤဒုး ယကတဲဆဲးတဲဖးထီလိာ်အီၤလီၤ. ဖိသ့ၣ်လံၤသ့ၣ်အဝဲဒုး အခီၣ်ထံးဖျိလၢကတၢၢ်ဒုး ဖၠးတဲာ်နီတကုာ်ဘၣ်. တဲဒီဒီတယုၢ်လီၤ. ဘၣ်မနုၤအဃိလဲၣ် တၢ်တယုၢ်အံၤဒုး မၤသးဝဲ အစ့ၢ်မၤသးကဲဘျီဒုးဘၣ်တဲယဲလီၤ. ဖိလံၤဒီးတမံၤဂ့ၤတမံၤဂ့ၤဒီးဝံသးစူၤ ကနၣ်နါကၠိ, အကနၣ်နါကၠိဘၣ်ကနၣ်နီၢ်ကီၢ်လီၤ. ကနၣ်ကဲလီၤ. တၢ်ဘၣ်မနုၤအဃိလဲၣ် ယတဲကဲဘျီဘၣ်ကနၣ်ကဲလီၤ. အါ ဘျါအ့ၣ်ခုၣ်လံလူဝါကလၢ်ပာ်လၢန့ၣ်ခီၣ်သ့ၣ်ခီၣ်ထံးကိးဖျါဒီးထံၣ်န့ၣ်, ပှၤကူပှၤကညီကလုာ်နီတဘျီဝဲလဲၣ်. နဘီၣ်သိၣ်ကလုာ်ဝဲန့ၣ်, အနၢ်ကိးဖျါဒီးထံၣ်န့ၣ် ပှၤနၢ်လီၤကလၢပှၢ်ပူၤန့ၣ်, တထံၣ်န့ၣ်သုသ့ၣ်လၢသ့ၣ်ခံသၢဂၤန့ၣ်ခီဒုးကွၢ်လီၤဧၢ, ပှၤတဂၤပှၤခးတၢ်လၢကဒၢနၤ, ခးတၢ်နၢ်ကလံၤဆါမး, တဘျီဖိဒီး, အါ ကွၢ်လီၤဝဲခီတၢ်ဘီၣ်သိၣ်မိၢ်ဘီဝဲတၢ်သံ, ဝဲဖဲန့ၣ်မုၢ်ကဆူန့ၣ်, အတလိၣ်ဘၣ်ခးလၢဆှၢခံလၢၤဘၣ်ဝဲန့ၣ် အတဘျီန့ၣ် မ့မ့ၢ်လၢအဝဲခံန့ၣ်ခံဂၤဒုး ဟဲ, နကွၢ်လီၤပှၤတၢ်လိညါမးနၤဧၢ, ခးချံထီၣ်ကီးလၢကစံၣ်ဒီး, မိၤဆိဖးဒိၣ်ဖးလၢာ်လၢန့ၣ်ခီပာ်ပဒုးပဒ့ၣ်ဒီးတၢ်ဝံၤလံဒီး, အသုသ့ၣ်န့ၣ် စံၣ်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 ဖျိးဟဲက့ၤလီၢ်ခံ, စံၣ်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 ဖျိးဟဲက့ၤလီၢ်ခံနၤ, မိၤဆိဖးဒိၣ်ဖးလၢာ်တဲပိာ်တဲအဘၣ်နၤတၢ်အံၤလီၤကဒီးကျိဖဲန့ၣ် ဃဲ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  ဖးပျဲၢ်တၢ်အံၤလီၤဝဲန့ၣ် လိၤလံဧါလၢလိၤဒွးဒ်ကစ့သၢဂၤဒဲးလီၤ. မိၤဆိဖးဒိၣ်ဖးလၢာ်ဂီၢ်လီၤလိၤလံ, တထံၣ်န့ၣ်ဖးပျဲၢ်ပာ်ကဲလီၤကဒီးတထံၣ်န့ၣ် ပဲပျိပအိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ, အတထံၣ်န့ၣ်ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်နၤကိးဖျါငွဲလိာ်ဝဲထံၣ်န့ၣ် ပှၤကူပှၤကညီကလုာ်ဝဲလဲၣ်. လၢန့ၣ်ခံန့ၣ်ခံဂၤကွၢ်လီၤတၢ်ပမၤဒီး, ကဟဲကိးမၤပှၤလၢပှၢ်မုၢ်သီထိပူၤကနၣ်သ့ဝဲလဲၣ်. န မိၤဆိဖးဒိၣ်ဖးလၢာ်ကဲဖဲန့ၣ်ဝံၤန့ၣ် လၢတဒုန့ၣ် ပှၤတဲတသ့လၢၤဘၣ်နၤ, တၢ်လီၤက့ၤအဆိခံဖဲန့ၣ် တၢ်လီၢ်ထီၣ်သးလၢဘီၣ်သိၣ်စံၣ်န့ၣ် ဟဲက့ၤဖျိးလီၢ်ခံ, စံၣ်န့ၣ်ဟဲက့ၤဖျိးလီၢ်ခံလီၤ. မၤဒီးမိၤဆိဖးဒိၣ်ဖးလၢာ်န့ၢ်ဝဲလဲၣ်. အဖးပျဲၢ်ပယၤလီၤတၢ်စုသ့ခီၣ်ဘၣ်စုမဲာ်ခီၣ်မဲာ်, တထံၣ်န့ၣ်လၢန့ၣ်ခီတၢ်အံၤလီၤကဒီးလိၣ်ချံတံၢ်လီၤကဒီးဘျါအ့ၣ်ဃဲ, ဃဲဃဲဃဲဝံၤန့ၣ်, ဖးပျဲၢ်ဂီၢ်လီၤကဒီးဖဲန့ၣ်တၢ်ရံးလီၤဖဲန့ၣ်ခံဒုလံဧါ, အိၣ်တ့ၢ်တဒုဒီးလိၣ်ထီၣ်သးလၢပှၤကညီဒီး လိၣ်ထီၣ်က့ၤသးလၢဘီၣ်သိၣ်စံၣ်စံၣ်ဟဲက့ၤဖျိးလီၢ်ခံန့ၣ်, တၢ်ဝဲဖီတံၢ်အီၤဒီး, မိၤဆိဖးဒိၣ်ဖးလၢာ်တၢ်အိၣ်ဒီးအကၠိကမီၤကနါယၤပှၤန့ၣ် ပှၤတၢ်အူတၢ်ပီဖးန့ၢ်တဂၤယံၤဒီး, အထံၣ်န့ၣ် ဖးပျဲၢ်ဂီၢ်လီၤလိၤလံဧါ, လၢလိၤန့ၣ်တီတီကီၢ်ကျၢၢ်ခံဒီးကီၢ်ကျၢၢ်ခံန့ၣ် မိၤဆိဖးဒိၣ်ဖးလၢာ် ကဲခီဝဲလီၤထံၣ်န့ၣ်, တၢ်ကျိပၢ်လီၤကဒီးဖဲန့ၣ်န့ၣ် ဘျါအံၤန့ၣ်ခုၣ်လံလူမီၤနံၣ်ပှဲၤဝဲ နပှၢ်ဖဲန့ၣ်, လၢနဒုးကိးလီၤမးဘၣ်, ကိးဖှးတဲာ်တဲာ်ခီဖဲန့ၣ်တဘျီဖိန့ၣ်, သုသ့ၣ်သၢဒုန့ၣ်သံဝဲဖဲန့ၣ်မုၢ်ကဆူန့ၣ်, ကွၢ်လီၤဝဲဟၢ, ဘီၣ်သိၣ်ဖးဒိၣ်, တဘျီန့ၣ်သုသ့ၣ်န့ၣ်အိၣ်အိၣ်ဝဲတၢ်ဖျိလၢမုၢ်ဝါန့ၣ်, တုၤလၢမုၢ်ဝါန့ၣ်, တၢ်အၢတၢ်သီတၢ်တဟဲမၤစိာ်အီၤတၢ်နီတမံၤဘၣ်. ဟဲက့ၤလီၤတုၤလၢဟီၣ်ခိၣ်ခိၣ်ကွၢ်နၤ အဘီၣ်သိၣ်အိၣ်ဝဲဖဲန့ၣ်အဖးတဒု, အမိၢ်န့ၣ်ခံဒု, ပှၤဘီၣ်သိၣ်ဖးဒိၣ်, အတဘျီန့ၣ် မ့မ့ၢ်လၢပှၤဒီဒိၣ်ဖုလၢန့ၣ်သၢဂၤန့ၣ် ပှၤဒီဖိဒိၣ်ဖါတံၢ်လၢန့ၣ် အဘီၣ်သိၣ်တၢ်ဂ့ၤတၢ်ဝါဧဲ, ဟးအံၤန့ၣ်ဝဲထံၣ်မ့ၢ်န့ၣ် အစုမဲာ်အခီၣ်မဲာ်အခးဆူၣ် မ့ၢ်အပျဲၢ်အဘ့ၣ်ခိၣ် ကလဲၤသ့ၣ်ညါဘၣ်နၤ, ကယဲၢ်မ့ၢ်တၢ်လၢအဂ့ၤအဂ့ၤဒုး သုသ့ၣ်သၢဂၤန့ၣ် ဟံးဝဲကျါတ့ ဟံးဝဲဂၤဒုဂၤဒုလီၤ. တဘျီန့ၣ်မ့ၢ်လၢမိၤဆိဖးဒိၣ်ဖးအလၢာ်န့ၣ်, နပှၤတဂၤန့ၣ် တမ့ၢ်လၢပှၤသူၣ်လီသးကွံတၢ် သူၣ်လီသးကွံတၢ်နီတမံၤ, ဒီးလဲၤတၢ်က့ၤတၢ်ယိယိဖိယါန့ၣ်, ဒီးထံၣ်န့ၣ်လၢ အိၣ်ဘှံးအိၣ်သါ ဒီးမၤအီၣ်မၤအီတၢ်ဖဲန့ၣ်ဃဲဃဲဝံၤန့ၣ်, ဟဲ, တၢ်တဲအီၤဖါတံၢ်ဧၢ, ဖုဧၢ, ပကဘၣ်က့ၤလၢတဝီလီၤ. အၢန့ၣ်, နထံၣ်န့ၣ်, အသုသ့ၣ်ဒုးဘီၣ်သိၣ်န့ၣ် ဟံးဃုာ်ဒၣ်ဘံၣ်လၢကၠီ အထံၣ်န့ၣ်တဲလီၤသးဘၣ်နၤဘၣ်နၤဝံၤကဲ တၢ်တဲအီၤဖိဒိၣ်, အဝဲဒုးပှၤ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 ကနၤကနၤ မၤတဘီၣ်သိၣ်သၢဒု, ပှၤပှၤတဘ့ၣ်ဒုးဘီၣ်သိၣ်ဂ့ၤနၤ အိၣ်ပှၤဒုးမၤအါကဲဒီး, ဟဲ တမံၤဂ့ၤတမံၤဒုး ပကပာ်ဃုာ်ဒီးဆူမဲာ်ညါတသီကျဲန့ၣ်တုၤလီၤ, ဒီးဘၣ်မၤလၢဖးချ့လီၤတၢ်တဲအီၤ, အၢန့ၣ်, ဒီးထံၣ်န့ၣ် မိၤဆိဖးဒိၣ်ဖးအီၣ်လၢာ်ပာ်ထီၣ်ဝဲပှၤ, နီၢ်ပှၤတမှံၤဖုဖဲန့ၣ်တဂၤဒီး, အဖါတံၢ်ဖဲန့ၣ်ခံဂၤန့ၣ်အခံန့ၣ်, အသုသ့ၣ်သၢဂၤန့ၣ်တၢ်, ဟဲက့ၤဝဲလၢအဒူအတဝီန့ၣ်လီၤ. ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် မိၤဆိဖးဒိၣ်ဖးအီၣ်လၢာ်, မိၤဆိဖးဒိၣ်ဖုဖးအီၣ်လၢာ်သ့ၣ်, အကူး 44 ကိးဒုး, နကတၢၢ်ဝဲဒၣ်ဖဲလီၤ. တၢ်ကူး 44 ကိးဒုး, လၢယဂီၢ်ဒုး မ့မ့ၢ်အမၤ 100 ဒုး ယကဟ့ၣ် 70 လီၤ, အါကတၢၢ် 70 လီၤ. မၤသးပှၢ်တဲဘျီတဲဒီဒီတယူၢ်လီၤ, မၤသးပှၢ်ဖၠးတဲာ်တမုာ်လၢ တဲညီကဒီယူၢ်လီၤနီၤ. အဃိဒီးဖိလံၤကနၣ်ယၤသးမ့ၢ်တအိၣ်ဘၣ်ဒီး ဝံသးစူၤလီၤ. မ့မ့ၢ်လၢတၢ် 44 ကိးဒုးကတၢၢ်ဝဲဒၣ်လံ, မိၤဆိဖးဒိၣ်ဖုဖးအီၣ်လၢာ်န့ၣ်, ဟဲ, ဖိသ့ၣ်လံၤသ့ၣ်ဧၢ, စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ. နမ့ၢ်သုကနၣ်မုာ်ဘၣ်တမုာ်ဘၣ်သ့ၣ်ညါဘၣ်. ဖိတၢ်တဲတၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤ, စံးဘျုးဘၣ်သုကိးဂၤဒဲးလၢကနၣ်တၢ်တဲအဂ့ၢ်ဘါမၤဒိၣ်အဒိၣ်မၤထီၣ်ထီၣ်ကိးဒံကိးဂၤဒဲးနီၤ ဖိသ့ၣ်လံၤသ့ၣ်, ဒီးယလီၤမၤတၢ်ဟုၣ်သုတၢ်နံၤအါသီလံ, ဘၣ်ဃးလၢမိၤဆိဖးဒိၣ်ဖးအီၣ်လၢာ်န့ၣ်, ဒီးမ့ၢ်ဘၣ်ဃးလၢမိၤဆိဖးဒိၣ်ဖးတီသူ, ဒီးမိၤဆိဖးဒိၣ် အဝဲဖုဖးအီၣ်လၢာ်ဒုး, ပကဘၣ်ခီတတဲာ်တတီၤ မ့ၢ်ဆူမဲာ်ညါပှဲၤန့ၣ်ပှဲၤသီလဲၣ်သ့ၣ်ညါဘၣ်. အဝဲယပုၢ်ဖးအီၣ်လၢာ်ဂၤလီၤမၤတၢ်ဟုၣ်ယၤ ဒုးတမ့ၢ်လၢအဂုၤအဂၤဘၣ်နီၤ, တချုးက့ၤဘၣ်. အကစၢ်ဒုးတချုးကဒီးက့ၤဘၣ်. အဃိဒီး အဝဲဆှၢပာ်န့ၢ်အတၢ်တကူးဒုးယတဲကတၢၢ်လံ. ကဘၣ်အိၣ်ခိးဒီးလီၤ. မ့ၢ်ဖဲန့ၣ်ခိးခါဒီး ပကတဲဒီးတၢ်တဲလၢအဂၤသ့နီၤ ဖိသ့ၣ်လံၤသ့ၣ်နီၤ. တၢ်တဲလၢအဂၤဒုးဒီဒူၣ်ဝဲလိၣ်ဝဲလဲၣ်နီၤ, လိၣ်က့ၤလၢတၢ်ဆၢကတီၢ်မ့ၢ်အိၣ်လီၤ. အဃိဒီး တမံၤဂ့ၤတမံၤဂ့ၤ မ့ၢ်ဘၣ်ဃးလၢ မိၤဆိဖးဒိၣ် အဝဲဖုဖးအီၣ်လၢာ်ဒီးဖးတီသူဒုး, ဖးတီသူန့ၣ်အိၣ်ဒီးတကူးလီၤ. အဝဲအိၣ်သၢကူးလီၤ. အဃိန့ၣ်ဒီး ဆိကမိၣ်ခဲမုၢ်ဆ့ၣ်ကီး မ့ၢ်လဲၤမၤတၢ်မၤ ယကတဲကျဲအီၤတစဲးဖိ, ယပုၢ်ဖးအီၣ်လၢာ်န့ၣ် ယကိးဟူတဟူဒုး ကဲလီၤတံၢ်တသ့ဘၣ်. အဝဲ တၢ်ဆၢကတီၢ်မ့ၢ်အိၣ် ယကတဲတၢ်ဒီးတဘျီဖိ, မ့ၢ်အဝဲချုးဧါတချုးဧါ ယတတဲတၢ်ဒီးဘၣ်ဒုးပှၤ န့ၢ်ဖးယံာ်လံ လၢတၢ်အိၣ်သးဖီခိၣ်. အဃိဒီးဖိသ့ၣ်လံၤသ့ၣ်ဧၢ, တကတီၢ်ဒုး နတၢ်ဆၢကတီၢ်ဒုးမ့ၢ်ဒၣ်ပှဲၤအံၤလီၤ. တဲတၢ်မ့ၢ်လီၤတိၢ်လီၤတဲာ်ဒုးပှၤ ဘၣ်ဃ့ဝံသးစူၤသုဖးဒိၣ်လီၤ. မၤသးတၢ်ကတီၢ်ညါဒုး ပှၤတဲတၢ်စ့ၢ်ထီၣ်ဒီးလီၤဘှံးဒိၣ်ကဒီးက့ၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ ပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤအံၤလီၤ. ဆိၣ်ဂ့ၤဆိၣ်ဝါဖးထီသ့ၣ်ညါတံၢ်နီၤ. အဃိဒီးသုကနၣ်ဘၣ်တၢ်တဲအံၤန့ၣ် ဖိသ့ၣ်လံၤသ့ၣ်ဧၢ, သုကမၤန့ၢ်အီၤကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ မၤဒိၣ်ဒိၣ် မၤထီၣ်ထီၣ် မၤထီၣ်ဘၣ် မၤလၢဂီၤလၢဟါ မၤလၢဟါအီၣ်လၢဂီၤ, အဝဲမၤလၢဟါအီၣ်လၢဂီၤဝဲလဲၣ်, နမၤလၢဟါအီၣ်လၢဂီၤ မၤပ့ၢ်ခးပိၢ်ဝဲလဲၣ်, ဘၣ်မၤလၢဂီၤလၢဂီၤ မၤလၢဟါအီၣ်လၢဟါသ့, အဖိဧါ, နီၢ်ဖိသ့ၣ်လံၤသ့ၣ်ဧၢ, မၤဒိးဒိး မၤထီၣ်ထီၣ် မၤထီၣ်ဘၣ်, နီၢ်မၤမုာ်အီၣ်ဝံၤကိးဂၤဒဲး အိၣ်ဆူၣ်အိၣ်ချ့ဘ့ၣ်မုာ်သးဖှံ, မၤကစုအီၣ်ကစု မၤကလံၤအီၣ်ကပၤ မၤစုဒိးအီၣ်ကိာ်ပူၤလီၤ. နီၢ်ဒီးဖိဒီးလံၤကိးဂၤဒဲး, နီၢ်လၢဝဲပှဲၤဝဲ, ဒီးဆူၣ်ဒီးချ့ဒီးကဲဒီးကီ, ဆူညါလၢသုတၢ်အိၣ်မူပူၤကိးဒံကိးဂၤဒဲးန့ၣ်, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.